အဆိန့ၣ် သးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်န့ၢ်မးန့ၣ်လီၤ. အဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးပထံၣ်ဘၣ်ကဒီး လိာ်ပသးအသီတဂီၤအဃိ ပစံးဘျုးဘၣ်ကစၢ်သးဘိယွၤ အဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးအဆိ ပကဆၢဂ့ၤဆၢဝါလိာ်ပသး ဒီးကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုး. ဒီးပဝဲကဒဲကဒဲ ပကဆၢဂ့ၤဆၢဝါလိာ်ပသးလီၤ. ပဝဲတနီၤ ပအိၣ်ဖဲအံၤမ့ၢ်ဂ့ၤ, ဒီးလၢပအိၣ်လၢပထံလီၢ်ကီၢ်ပူၤအဂီၢ်ဒုန့ၣ် ကမ့ၢ်ဝဲဒၣ် ဂီၤလၢအဂ့ၤလီၤ. ဒီးပဝဲတနီၤဒု နံၤလၢအဂ့ၤ, ဒီးတနီၤဟါလၢအဂ့ၤ, ဒီးတနီၤနၤလၢအဂ့ၤန့ၣ်လီၤ. ဒီးခဲအံၤပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ပှၤလၢအသန့ၤသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ် တုၤအံၤဆူညါ စိၤစိၤဃၣ်ဃၣ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢကအိးထီၣ်န့ၢ်ပှၤ လၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပတံၤသရၣ်လၢဟဲအိၣ်သကိးပှၤန့ၣ်လီၤ. လၢပဝဲဒီးတၢ်အဲၣ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါခဲလၢာ် ကစၢ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. ကစၢ်အဘျုးသတး ဒီးဘျုးနံၤတဖၣ်လၢပမူဖဲခီဖျိကိးနံၤဒဲး မ့ၢ်ကစၢ်အတၢ်ဆိၣ်ဂ့ၤဆိၣ်ဝါပှၤလီၤ. မုၢ်တနံၤအံၤမ့ၢ်နၤမုာ်မုာ်လၢပဂီၢ်, မုၢ်တဂီၤအံၤမ့ၢ်ဂီၤမုာ်မုာ်လၢပဂီၢ်, ခီဖျိလၢကစၢ်ဒုးပၢၢ်ထီၣ်က့ၤပှၤပှဲၤဒီး က့ၢ်ဂီၤဒ်ကစၢ်တ့ပှၤအသိး ဒီးတၢ်မူအသးသီလၢပမီၢ်အစုလၢတၢ်စံးဘျုးမၤလၤကပီၤပၢ်ကစၢ်ယွၤ, ကစၢ်အဘျုးအဖှိၣ်သီဝဲကိးဂီၤဒဲး ကိးနံၤကိးသီဒဲးလၢပဂီၢ် ခီဖျိလၢကစၢ်အဘျုးအဃိဒီး ပစံးဘျုးကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ပၢ်သးဘိ, မုၢ်နံၤအသီတနံၤအံၤ တချုးလၢပမူဒံးဘၣ်လၢအပူၤဒံးဘၣ်ဒီး ခဲအံၤ ပဂၢ်လီၤပသးလၢကစၢ်ယွၤအခီၣ်ထံးမဲာ်ညါ လၢမုၢ်တနံၤအံၤ ကစၢ်ကဒုးနဲၣ်ပှၤကျဲဒ်သိးမုၢ်တနံၤအံၤ ပကဘၣ်မူလၢအပူၤမ့ၢ်ဒ်လဲၣ်ဒ်လဲၣ်, ယွၤကဆိၣ်ဂ့ၤဆိၣ်ဝါပှၤတက့ၢ်. မုၢ်တနံၤအံၤယွၤတ့ဝဲ ပကသူၣ်ဖှံသးညီ ဒီးပကသူၣ်ခုသးခုလၢအပူၤန့ၣ် ကမ့ၢ်ဒၣ်ဝဲဒၣ်မုၢ်တနံၤလၢပဝဲကိးဒံးနီၢ်ဒဲးအဂီၢ် ပတၢ်န့ၢ်သါအလၢပှဲၤစ့ၢ်ကီးတက့ၢ်. မုၢ်တနံၤအံၤလၢမုၢ်ဂီၤအံၤ ပစးထီၣ်လၢတၢ်ဘူၣ်ထီၣ်ဘါထီၣ်ယွၤ ဒိးအးလီၤဒိးပၢလီၤပသးလၢကစၢ်သးဘိယွၤအခီၣ်ထံးမဲာ်ညါန့ၣ်လီၤ. အိၣ်ဒီးတၢ်ဘူၣ်ထီၣ်ဘါထီၣ်ပၢ်ယွၤ တူၢ်လိာ်က့ၤပှၤဒ်ပမုၢ်နတၢ်အသိး ဆိၣ်ဂ့ၤပတၢ်ဘူၣ်တၢ်ဘါတက့ၢ်. တၢ်ဘူၣ်တၢ်ဘါပူၤထါသးဝံၣ်လၢပကဘၣ်တၢ်သူၣ်ဝံၣ်သးဆၢအမ့ၢ်ဂ့ၤ, ယွၤအကလုၢ်ကထါတၢ်စံၣ်တဲၤတဲလီၤတၢ်ဟီတရါလၢကဘၣ်စံးထီၣ်ရၤလီၤအမ့ၢ်ဂ့ၤ, တၢ်ထုကဖၣ်သးကညီၤလၢခၢၣ်စးကဘိးဘၣ်သ့ၣ်ညါယွၤခီဖျိလၢမုၢ်တနံၤအံၤ ပကမူပကလဲၤတၢ်အတၢ်အဲၣ်ဒိးခီဖျိလၢယွၤအပှၤမုၢ်သ့ၣ်တဖၣ်အတၢ်အဲၣ်ဒိးခီဖျိတၢ်ဘိးဘၣ်သ့ၣ်ညါတၢ်ထုကဖၣ်လၢပှဲၤမ့ၢ်ဂ့ၤ, ပၢ်ယွၤဧၢ, တူၢ်လိာ်ဘၣ်ပတၢ်ဘူၣ်တၢ်ဘါဒ်အမ့ၢ်တၢ်လုၢ်ဆိၣ်ကဲနၢမူ တၢ်လုၢ်မူစီဆှံလၢတုၤဘၣ်ဆူနအိၣ်ဒီးဘၣ်နသးကြၢးဒီးနတၢ်ဆိၣ်ဂ့ၤဆိၣ်ဝါနီၢ်သတးဒီး တၢ်နာ်တၢ်မုၢ်လၢ်တၢ်ဘူၣ်တၢ်ဘါလၢမုၢ်ဂီၤအံၤကမ့ၢ်ဒၣ်ဝဲဒၣ် သးအဂံၢ်အဘါ လၢကဒုးဆူၣ်ထီၣ်က့ၤပှၤလၢပကမူလဲၤတၢ်ဆူညါလၢသးသမူအကျဲအပူၤ, ဒီးကမ့ၢ်တၢ်လုၢ်မူစီဆှံလၢတုၤထီၣ်ဘၣ်ဆူပၢ်ယွၤအိၣ်ဒီးဘၣ်ပၢ်ယွၤအသးကြၢးဘၣ်ဒီးပၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဒီး ပကမူကလဲၤတၢ်ဆူညါ ပကထံၣ်န့ၢ်က့ၤပမုၢ်နံၤမုၢ်သီပှဲၤဒီးတၢ်သးခုတၢ်သးမုာ်, ပကထံၣ်န့ၢ်က့ၤတၢ်အိၣ်မူအိၣ်ဂဲၤပှဲၤဒီးတၢ်အိၣ်ဆူၣ်အိၣ်ချ့ဂံၢ်ဆူၣ်ဘါဆူၣ်, ထံၣ်န့ၢ်က့ၤပတၢ်ဖံးတၢ်မၤလၢမုၢ်တနံၤအံၤအတၢ်ဖံးတၢ်မၤကိးမံၤဒဲးကဲထီၣ်လိၣ်ထီၣ်ဒီးမုၢ်တနံၤအတၢ်ကူၣ်ထီၣ်ဖးလီၤခဲလၢာ်န့ၣ် ပကလဲၤထီၣ်လဲၤထီဒီးဘီၣ်ထီၣ်ညီထီၣ်လၢပကျဲအပူၤခဲလၢာ် ခီဖျိယွၤအဘျုးအဖှိၣ်ယွၤတၢ်ဆိၣ်ဂ့ၤသ့ၣ်န့ၣ် မၤစၢၤက့ၤပှၤတက့ၢ်. တၢ်ဟ့ၣ်အတီ တၢ်ဟ့ၣ်အလၢပှဲၤဂ့ၤဝါစီဆှံလၢတၢ်အိၣ်ဖှိၣ်ပာ်လၢထးအိၣ်သတးဒီး ပစံးဘျုးက့ၤကစၢ်အဘျုးအဖှိၣ်မ့ၢ်ဃ့ သူၣ်ကညီၤသးဘိခဲလၢာ် မ့ၢ်ပဒိးသန့ၤပသးလၢပှၤလၢအက့ၤဂီၤက့ၤပှၤ ပကစၢ်သးဘိယ့ၣ်ၡူးခရံာ်ကစၢ်မ့ၢ်ဃ့ညါနၤ ယွၤပၢ်စီဆှံလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် မုၢ်ဂီၤနၣ်ရံၣ်အံၤ ပထါအသီ တုၤဝဲဒၣ်လၢ 280, 280, လဲၤထီၣ်လၢတၢ်ဒုးပူၤ, လဲၤထီၣ်လၢတၢ်ဒုးပူၤ, အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဒုး ထံၣ်နုာ်နၢမူထိၣ် ယူၢ်ထီၣ်တၢ်ပနီၣ်လၢယွၤအဂီၢ်, သိၣ်ထီၣ်စုကဝဲၤ ဒီးဆၢထၢၣ်အကျၢၤ တၢ်သန့ၤအလီၢ်မ့ၢ်ယွၤကလုၢ်, ဆၢထၢၣ်သုဖိ အိၣ်ဖှိၣ်မုၢ်နီၢ်တယၢ် ဆၢထၢၣ်ဂၢၢ်ကျၢၤ နုၢ်တၢ်ကိးအဂၤ, ဆူညါလဲၤထီၣ် ကိးပသူဟီၣ်ဆူနၤ, ပှၤဂီၢ်မုၢ်ခဲလၢာ်သုကိးမ့ၢ်ခရံာ် ကွၢ်ဆၢၣ်မဲာ်ဒုၣ်ဒါ လဲၤသကိးဆူညါ, တၢ်မၤနၢၤကမ့ၢ်ဝဲပတၢ် သဃိနီၢ်ကတီၢ် ကဘီစဲကပြုၢ် လၢတၢ်တီအဂီၢ်ကမၤနၢၤတၢ်, ဆၢထၢၣ်သုဖိ အိၣ်ဖှိၣ်မုၢ်နီၢ်တယၢ် ဆၢထၢၣ်ဂၢၢ်ကျၢၤ နုၢ်တၢ်ကိးအဂၤ, ဆူညါလဲၤထီၣ် ကိးပသူဟီၣ်ဆူနၤ, ပှၤဂီၢ်မုၢ်ခဲလၢာ်သုကိးမ့ၢ်ခရံာ်. ကိးကလုာ်အယွၤ နၢ်ဟူပတၢ်ကိး, နဘျုးဃိမၤစၢၤ ပှၤကိးဂၤ, ဖဲတၢ်ဒုးဝံၤဝဲ ဒီးပမၤနၢၤတၢ် ကထီၣ်ကိးသလုးအိၣ်လၢနထံ ဆၢထၢၣ်သုဖိ အိၣ်ဖှိၣ်မုၢ်နီၢ်တယၢ် ဆၢထၢၣ်ဂၢၢ်ကျၢၤ နုၢ်တၢ်ကိးအဂၤ, ဆူညါလဲၤထီၣ် ကိးပသူဟီၣ်ဆူနၤ, ပှၤဂီၢ်မုၢ်ခဲလၢာ်သုကိးမ့ၢ်ခရံာ်. တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါ ယွၤပှၤဂီၢ်မုၢ်စီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လံာ်စီဆှံတဆၢ, ဒ်ပသရၣ်ဒိၣ်လၢခံခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိး, ဖျါဖဲယိၤဟၣ်အဆၢဒိၣ် 16 အဆၢဖိ 32, 33, ယိၤဟၣ်အဆၢဒိၣ် 16 အဆၢဖိ 32, 33. ကွၢ်ကွၢ်, တၢ်အဆၢကတီၢ်ကဘၣ်, ဒီးဘၣ်ခဲကနံၣ်အံၤ လၢသုကလီၤပြံလီၤပြါ တဂၤဆူအလီၢ်ဒၣ်ဝဲ, တဂၤဆူအလီၢ်ဒၣ်ဝဲ, ဒီးသုကလဲၤ သုဒၣ်ယၤ, သုကလဲၤသဒၣ်ယၤ, ဒီးသုကပာ်လီၤတဲာ်ယၤတဂၤဃီလီၤ. ဘၣ်ဆၣ်ဒီး ယတအိၣ်ဘၣ်တဂၤဃီဘၣ်. အဂ့ၢ်ဒ်အံၤ, ယအိၣ်ဒီးပၢ်လီၤ. ယစံးဘၣ်သုလၢတၢ်န့ၣ်တဖၣ်, ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤ သုကဘၣ်တၢ်အဖှီၣ်လီၤ. ဘၣ်ဆၣ်ဒီး ပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. မုၢ်ဂီၤနၣ်ရံၣ်အံၤ ပှၤလၢခံခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်ဒိၣ်ကၠီၣ်ထွ့န့ၣ်လီၤ. အခဲအံၤ ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤလီၤ. အဆိန့ၣ် စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ယတဆိကမိၣ်ဘၣ်, တနွံညါအံၤအပူၤန့ၣ် ကဟဲတုၤလၢတီအူ, ဘၣ်ဆၣ်ဒီးခီဖျိလၢပသရၣ်ဒိၣ်လၢတခီပှၤတဂၤန့ၣ် အဝဲနၢ်ဟူဝဲဒၣ် ပၢ်ကစၢ်ယွၤအတၢ်ကိးအီၤဒီး လၢဒဲဟီၣ်ခိၣ်အတၢ်ရဲၣ်တၢ်ကျဲၤန့ၣ် ပဟဲသကိး, လၢပဟဲအဃိန့ၣ် လီၤလီၤဆီဆီနီၢ်ကစၢ်ဒၣ်အံၤန့ၣ် ယန့ၢ်ဘၣ်တၢ်ဆၢကတီၢ် အဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီၤဘၣ်, မ့ၢ်ကစၢ်ယွၤအတၢ်သုးတၢ်ကျဲၤခဲလၢာ်အဃိဒီး ယပာ်လုၢ်ပာ်ပှ့ၤအီၤ, ဒီးတဂီၤအံၤန့ၣ် ယစံးဘျုးက့ၤကစၢ်ယွၤလၢယသးဒီဖျၢၣ်လီၤ. ဒီးတဂီၤအံၤန့ၣ် လၢတၢ်အိၣ်သကိးလိာ်သး လၢဂီၤဂီၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်က ယနီၢ်ကစၢ်ဒၣ်အံၤဃုထၢထီၣ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ်လံာ်ယိၤဟၣ် အဆၢဒိၣ် 16 အဆၢဖိ 32 ဒီးတုၤလၢ 33 အကတၢၢ်န့ၣ်လီၤ. ဒီးပမ့ၢ်ဖးလံာ်ယိၤဟၣ် 16 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲကတိၤတၢ်ဂ့ၢ်အါမံၤအကျါန့ၣ် ကတိၤတၢ်ဘၣ်ဃးဒီးတၢ်ဆၢကတီၢ်, ဒီးတၢ်ဆၢကတီၢ်လၢအဝဲတဲဝဲသ့ၣ်တဖၣ်န့ၣ် ကတုၤဃီၤလီၤ. ဒီးပသ့ၣ်ညါလၢတၢ်ဆၢကတီၢ်အကျါန့ၣ် အဝဲတဲဝဲဒၣ် တၢ်ဆၢကတီၢ်န့ၣ် ကတုၤဃီၤဝဲတုၤလၢ တၢ်ကနီၣ်ထီၣ်ကွံာ်ပှၤလၢဘူၣ်ဘျီၣ်ပူၤ, ဒီးတၢ်ကမၤသံပှၤ, ဒီးပှၤလၢအမၤသံတၢ်သ့ၣ်တဖၣ်န့ၣ် တဲဝဲဒၣ်လၢ အတၢ်မၤသံပှၤန့ၣ် ကပာ်ဝဲဒ်အမ့ၢ်အမၤယွၤတၢ်ဖံးတၢ်မၤ အဃိဒီးတၢ်ဝဲန့ၣ်မ့ၢ်တၢ်ဆၢကတီၢ်လၢပကတဲလဲၣ် တၢ်ဆၢကတီၢ်လၢအကီဝဲခဲဝဲဒိၣ်မးလီၤ. ဒီးတဂီၤအံၤန့ၣ် ယဃုထၢထီၣ်ဝဲဒၣ် လံာ်စီဆှံလၢတၢ်အိၣ်သကိးလိာ်သးန့ၣ် တၢ်ဆၢကတီၢ်လၢမ့ၢ်က တၢ်လီၤပြံလီၤပြါအကတီၢ်, တၢ်လီၤပြံလီၤပြါအကတီၢ် အဃိသတးဒီး တဂီၤအံၤန့ၣ် လၢတၢ်မၤလိသကိး တၢ်အိၣ်သကိးလိာ်သးလၢယွၤကလုၢ်ကထါတၢ်မ့ၢ်တၢ်တီန့ၣ် ပကဆိကမိၣ်သကိးအီၤ တဘီဘၣ်တဘီ ဒ်ယွၤကလုၢ်ကထါတၢ်မ့ၢ်တၢ်တီဟဲဝဲအသိးန့ၣ်လီၤ. လံာ်ယိၤဟၣ် 16, လံာ်ယိၤဟၣ် 16 အဆၢဖိ 32 န့ၣ် တဲဝဲဒၣ်ဒ်အံၤ, ကွၢ်ကွၢ်, တၢ်ဆၢကတီၢ်ကဘၣ်ဒီးဘၣ်ခဲကနံၣ်အံၤဒီး လၢသုကလီၤပြံလီၤပြါတဂၤဆူအလီၢ်ဒၣ်ဝဲ, တဂၤဆူအလီၢ်ဒၣ်ဝဲ, ဒီးသုကလဲၤသဒၣ်ယၤ, ဒီးသုကပာ်လီၤတဲာ်ယၤတဂၤဃီလီၤ. ဘၣ်ဆၣ်ဒီး ယတအိၣ်ဘၣ်တဂၤဃီဘၣ်, အဂ့ၢ်ဒ်အံၤ, ပၢ်အိၣ်ဒီးယၤလီၤ. အဃိန့ၣ် ပမ့ၢ်က့ၤဆိကမိၣ်က့ၤ ပပှၤကညီသ့ၣ်တဖၣ် အတၢ်စံၣ်ဃဲၤတဲဃဲၤဒီးအလုၢ်အထါသ့ၣ်တဖၣ်အကျါန့ၣ် တဲဒၣ် ပပာ်တ့ၢ်ယွၤန့ၣ် ယွၤအိၣ်သ့, ဘၣ်ဆၣ်ဒီး တုၤကစၢ်ယွၤပာ်တီၢ်ပှၤဒီး ပမဲာ်ဖ့လီၤ. အဃိသတးဖဲန့ၣ် အပျဲၢ်အဘီၣ်သ့ၣ်တဖၣ် လၢတၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘှီနီၢ်နီၢ် ဖဲလၢကစၢ်ယ့ၣ်ၡူးခရံာ် ဘၣ်တၢ်ဖီၣ်န့ၣ် အဝဲသ့ၣ်ဆိကမိၣ်က့ၤတၢ်တဘၣ်လၢၤဘၣ်. ဒီးဖဲန့ၣ်န့ၣ် လီၤမုၢ်ပြံပြါ တုၤဒၣ်လဲာ်လၢအဝဲသ့ၣ်န့ၣ် ပာ်တီၢ်ကွံာ်ကစၢ်ယ့ၣ်ၡူးခရံာ်ထဲတဂၤလီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်အံၤန့ၣ် လီခီလၢအဝဲကဘၣ်တူၢ်တၢ်လၢပှၤဟီၣ်ခိၣ်ဖိအဂီၢ်န့ၣ် ခးဝဲထဲလဲၣ်ထဲလဲၣ်ဘၣ်ဆၣ်ဒီး လၢအပၢ်ကစၢ်ယွၤအိၣ်ဒီးအဃိဒီး အဝဲမၤလၢထီၣ်ပှဲၤထီၣ်က့ၤ အပၢ်ကစၢ်ယွၤအတၢ်ဘၣ်သးန့ၣ်လီၤ. ဒ်န့ၣ်အသိးတဂီၤအံၤန့ၣ် ဘၣ်ဃးဒီးလံာ်စီဆှံတတီၤအံၤန့ၣ် ပမၤလိန့ၢ်ဝဲဒၣ် ဖဲအံၤန့ၣ်တၢ်ဂ့ၢ်တၢတဘီမ့ၢ်နီၤ, တၢ်ဂ့ၢ်တၢတဘီန့ၣ် ဒ်ပၢ်အိၣ်ဒီးအဖိခွါ ကစၢ်ယ့ၣ်ၡူးခရံာ်အသိးန့ၣ် အဝဲအိၣ်ဒီးပှၤထီဘိလီၤ. ဒ်ပၢ်အိၣ်ဒီးအဖိခွါကစၢ်ယ့ၣ်ၡူးခရံာ်အသိးန့ၣ် အဝဲအိၣ်ဒီးပှၤထီဘိလီၤ. ဖဲလၢအဆၢဖိ 27 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ပၢ်အကစၢ်ဒၣ်ဝဲအဲၣ်သု လၢသုအဲၣ်ယၤ, ဒီးလၢသုနာ်လၢယဟဲလၢယွၤအအိၣ်အဃိလီၤ. ခီဖျိလၢပနာ်ကစၢ်ယ့ၣ်ၡူးခရံာ်အဃိန့ၣ်, ခီဖျိလၢပအဲၣ်ကစၢ်ယ့ၣ်ၡူးခရံာ်အဃိန့ၣ်, ပၢ်ကစၢ်ယွၤစ့ၢ်ကီးန့ၣ် အဲၣ်ပှၤလီၤ. အဃိသတးဒီး ဒ်အအိၣ်ဒီးအဖိခွါ ကစၢ်ယ့ၣ်ၡူးခရံာ်အသိးန့ၣ် သ့ၣ်ညါလၢတၢ်လီၤမုၢ်ပြံပြါအကတီၢ် တၢ်ကီတၢ်ခဲအိၣ်ဝဲဒၣ်အသးဒ်လဲၣ်ဂ့ၤဒ်လဲၣ်န့ၣ် အဝဲအိၣ်ဒီးပှၤထီဘိန့ၣ်လီၤ. ယဖိဒိၣ်ခွါတဂၤ အဝဲကဘၣ်မၤလိဖျိက့ၤဝဲဒၣ်တီၤ 10 ဘၣ်ဆၣ်ဒီးလၢတၢ်ကီတၢ်ခဲအိၣ်ဝဲကလုာ်ကလုာ်အဃိဒီး အဝဲတုၤလၢတၢ်လီၢ်ယံၤ လၢကၠိတဖျၢၣ် ဒီးအဝဲကခးစၢ်ဘၣ်ဝဲဒ်လဲၣ်ဒ်တသ့ၣ်ညါဘၣ်, အဝဲကွဲးထုးထီၣ်ဝဲဒၣ်တၢ်သးဝံၣ်ဖိတယုၢ်, အတၢ်သးဝံၣ်အဖျၢၣ်အကျါန့ၣ် အဝဲတဲဒၣ်ဒီး အခီပညီန့ၣ် တထံၣ်လၢမိၢ်လၢၤဘၣ်, တထံၣ်လၢပၢ်လၢၤဘၣ်, တထံၣ်လၢဒီပုၢ်ဝဲၢ်လၢၤဘၣ်. အဝဲဘၣ်အိၣ်တ့ၢ်သညိတဂၤလီၤမ့ၢ်နီၤ, လၢတၢ်ဆှၢက့ၤအီၤလၢကၠိတဖျၢၣ်လၢအဝဲတထံၣ်ဘၣ်လၢအမိၢ်, တထံၣ်ဘၣ်လၢအပၢ်, တထံၣ်ဘၣ်လၢအဒီပုၢ်ဝဲၢ်လၢၤဘၣ်. ဒီးဖဲန့ၣ်န့ၣ် အဝဲသးဝဲတီၣ်ထီၣ်ဝဲဒၣ်လၢအကစၢ်ဒၣ်ဝဲအကိးဒီး, ယဲယဝၤနုာ်ကွၢ်ဒီး အတၢ်သးဖိန့ၣ်မုာ်ကစီဒီ, ဒီးယဲန့ၣ် ယနုာ်လီၤ comment အီၤ, ယနုာ်လီၤ comment အီၤဖဲန့ၣ်ဒ် တထံၣ်လၢၤစ့ၢ်ကီးတၢ်အိၣ်ဖှိၣ်သရၣ်လၢၤဘၣ်. ယနုာ်လီၤ comment အီၤဖဲန့ၣ် တထံၣ်လၢၤစ့ၢ်ကီးတၢ်အိၣ်ဖှိၣ်သရၣ်လၢၤဘၣ်. ဒီးအဝဲက့ၤ comment ကဒါခံယၤတဲဒၣ်, အတံၤအိၣ်ပြောမလို့ အားနာလို့. အခီပညီန့ၣ် အဝဲစ့ၢ်ကီးန့ၣ် တထံၣ်လၢအဖါတံၢ် တၢ်အိၣ်ဖှိၣ်သရၣ်လၢၤဘၣ်. ပလီၤမုၢ်ပြူပြါမ့ၢ်နီၤ, ပအိၣ်လၢတဂၤလၢပလီၢ်ပကျဲပသနၢၣ်ဒၣ်ပဝဲလီၤ. ဘၣ်ဆၣ်ဒီးလၢတၢ်လီၤမုၢ်ပြူပြါဒ်သိးအဆၢကတီၢ်န့ၣ် တၢ်လၢပကဘၣ်သ့ၣ်ညါအီၤန့ၣ် ကစၢ်ယွၤတဂၤအံၤန့ၣ် အိၣ်ဒီးပှၤထီဘိလီၤ. ကစၢ်ယွၤတဂၤအံၤန့ၣ် အိၣ်ဒီးပှၤထီဘိန့ၣ်လီၤ. ဒီးပမၤလိန့ၢ်တၢ်ခံဘီတဘီန့ၣ် တၢ်ဆၢကတီၢ်ဒ်လဲၣ်ဂ့ၤ, တၢ်ဆၢကတီၢ်တၢ်အိၣ်သးဒ်လဲၣ်ဂ့ၤလီၤ. လၢတၢ်လီၤမုၢ်ပြူပြါဆၢကတီၢ်န့ၣ် ပကဘၣ်အိၣ်ဃူအိၣ်ဖိးလိာ်ပသးလၢကစၢ်ယ့ၣ်ၡူးခရံာ်အပူၤလီၤ. တၢ်ဆၢကတီၢ်ကအိၣ်ဒၣ်ဝဲအသးဒ်လဲၣ်လီၤ. ပကအိၣ်ဒၣ်ဝဲလၢထးတဂၤ လၢလာ်တဂၤ လၢမုၢ်ထီၣ်တဂၤ လၢမုၢ်နုာ်တဂၤ လၢကလံၤစိး လၢကလံၤထံး တၢ်ကနီၤကွံာ်ဒၣ်ဝဲပှၤ မ့ၢ်က လၢဘူၣ်ဘျီၣ်ပူၤဂ့ၤဂ့ၤ, တနီၤန့ၣ်ကအိၣ်လၢတၢ်နၢ်ဟူက့ၤ ယွၤအတၢ်ကိး ယွၤအကလုၢ်ဂ့ၤဂ့ၤလီၤ. အိၣ်ဃူအိၣ်ဖိးလၢကစၢ်ယ့ၣ်ၡူးခရံာ်အပူၤ အဆၢဖိ 33 န့ၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. ပအိၣ်ဃူအိၣ်ဖိးသ့လၢကစၢ်ယ့ၣ်ၡူးခရံာ်အပူၤဒီး ကျဲကအိၣ်ဝဲဒၣ် အဂ့ၤကတၢၢ်န့ၣ် မ့ၢ်ဒၣ်ပတၢ်အိၣ်မူလၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ အတၢ်သိၣ်တၢ်ဘျၢအပူၤလီၤ. လဲၤတုၤလၢမုၢ်ထီၣ်စ့ၢ်ကီးန့ၣ် အိၣ်လၢကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ ကစၢ်ယ့ၣ်ၡူးခရံာ်အတၢ်အိၣ်ဘၣ်သးအပူၤန့ၣ် အဝဲန့ၣ်တၢ်အိၣ်ဃူအိၣ်ဖိးလီၤ. လၢကစၢ်ယ့ၣ်ၡူးခရံာ်အပူၤလီၤ. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီးတဲပှၤ, သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ပကတုၤဒၣ်ဝဲဖဲလဲၣ်လီၤ. တိၢ်န့ၢ်ယွၤအတၢ်မၤလိာ်, မူလၢယွၤအတၢ်ဘၣ်သး, ဒီးအိၣ်ဃူအိၣ်ဖိးလၢတၢ်မ့ၢ်တၢ်တီအဝဲန့ၣ်အပူၤ, ဒီးနာ်သပှၢ်ကတၢၢ်လၢပကလဲၤခီဖျိတၢ်အိၣ်ဒီးတၢ်မၤန့ၢ်မၤနၢၤလီၤ. တဘျီန့ၣ် ပှၤကွဲးဝဲဒၣ်တၢ်ဒိဖိတခါမ့ၢ်နီၤ, ထိၣ်စးခိဖိတဘ့ၣ်, စိၣ်တဘ့ၣ်, အဝဲန့ၣ်ပှၤလိၣ်အီၤနီၤ, ပှၤထုးအီၤလၢပျံၤဖိန့ၣ်, ပှၤထုးအီၤလၢပျံၤဖိဒီး အဝဲန့ၣ်ထီၣ်ဆူမူခိၣ်လီၤ. ထီၣ်ဆူမူခိၣ်, ဒီးဖဲန့ၣ်န့ၣ် တဲဒၣ်ထိၣ်စးခိဖိတဘ့ၣ်န့ၣ် ကတိၤထီၣ်တၢ်, ဒီးတဲဝဲဒၣ်ဒ်လဲၣ်န့ၣ်, တၢ်အံၤမ့ၢ်ဘၣ်မနုၤပှၤဘၣ်ဆဲးဃာ်ယသးနါပှၢ်လၢလုၢ်တဘိအံၤလဲၣ်. ယအဲၣ်ဒိးထီၣ်ဆူတၢ်ဖီခိၣ်ထီထီကလဲာ်လီၤ. အဃိဒီးလုၢ်တဘိအံၤန့ၣ်ဟံးဃာ်ဝဲဒၣ်ယသးနါပှၢ်ဒီး ယထီၣ်ဆူတၢ်ဖီခိၣ်သ့ဒၣ်တုၤဖဲအံၤလီၤ. တၢ်မ့ၢ်တၢ်တီန့ၣ် အိၣ်အသးဒ်အံၤလီၤ. လုၢ်တဘိန့ၣ်မ့ၢ်တဲာ်န့ၣ် စိၣ်ဖိတဘ့ၣ် ထိၣ်စးခိဖိတဘ့ၣ်န့ၣ် ကလီၤတဲာ်ဒၣ်လၢဟီၣ်ခိၣ်ဖျၢၣ်လီၤ. အဃိသတးဒီးတဘျီတဘျီန့ၣ် ပတၢ်အိၣ်မူန့ၣ် ပလဲၤခီဖျိအီၤလၢတၢ်အိၣ်ဃူအိၣ်ဖိးလိာ်သးလၢ တၢ်လဲၤ တၢ်အိၣ်မူလၢ ပလဲၤသကိးတၢ်လၢကစၢ်ယွၤအတၢ်သိၣ်တၢ်သီအပူၤန့ၣ် မၤသးဒ်သိးဒီး တၢ်ဟံးဃာ်ပှၤ တလိၣ်တလးဘၣ်. ဘၣ်ဆၣ်ဒီးနီၢ်နီၢ်တခီန့ၣ် လၢပလဲၤလၢ ယွၤကလုၢ်ကထါတၢ်မ့ၢ်တၢ်တီအပူၤဒ်သိးအံၤအဃိန့ၣ် ပတၢ်အိၣ်မူန့ၣ် ပလဲၤခီဖျိလၢတၢ်မၤန့ၢ်မၤနၢၤလီၤ. ယွၤကလုၢ်ကထါတၢ်မ့ၢ်တၢ်တီမ့ၢ်တဟံးဃာ်ဂၢၢ်ကျၢၤပှၤန့ၣ် ပတၢ်အိၣ်မူဝဲန့ၣ်န့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ဒီးသၢဘီတဘီဒီးအကတၢၢ်လီၤ. တဂီၤအံၤ ဟီၣ်ခိၣ်အံၤပှဲၤမးဒီးတၢ်ကီတၢ်ခဲသတးဒီး ပကသူၣ်လီၤပတၢ်နာ်ယိာ်ယိာ်လၢ ပှၤလၢအမၤနၢၤဟီၣ်ခိၣ်တဂၤအံၤအပူၤလီၤ. ဟီၣ်ခိၣ်အံၤပှဲၤမးဒီးတၢ်ကီတၢ်ခဲသတးဒီး ပကသူၣ်လီၤပတၢ်နာ်ယိာ်ယိာ်လၢ ပှၤလၢအမၤနၢၤဟီၣ်ခိၣ်တဂၤအပူၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်မ့ၢ်ကလၢခံကတၢၢ်န့ၣ် လၢဟီၣ်ခိၣ်အံၤန့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်. အဃိဒီးပဘၣ်သူၣ်လီၤတၢ် ပတၢ်စူၢ်တၢ်နာ်ယိာ်ယိာ်လၢပှၤလၢအမၤနၢၤဟီၣ်ခိၣ်တဂၤအံၤအပူၤမးဒီး ပကလဲၤခီဖျိမၤနၢၤကွံာ်တၢ်လၢဟီၣ်ခိၣ်အံၤန့ၣ်လီၤ. တၢ်ဒိဖိတခါဒီးယကမၤကတၢၢ်ကွံာ်အီၤလီၤ. အဝဲ တဘျီန့ၣ် ပှၤလဲၤတၢ်ဖိအိၣ်ဝဲဒၣ်တဂၤ, ပှၤထီၣ်ကစၢၢ်, ပှၤထီၣ်ကစၢၢ်ဖိအိၣ်ဝဲဒၣ်တဂၤ, အဝဲလဲၤတၢ်ဒီးထီၣ်ကစၢၢ်တလူၢ်ဘၣ်တလူၢ်လီၤ. ဘၣ်ဆၣ်ဒီး အဝဲတုၤလၢကစၢၢ်တလူၢ်န့ၣ် တၢ်လီၤဆီလီၤလးလၢအဂီၢ်ဒိၣ်မးလီၤ. ဘၣ်မနုၤလဲၣ်န့ၣ် ကစၢၢ်အဂၤန့ၣ် အဝဲထီၣ်ဝဲန့ၣ်အိၣ်ဒီး သ့ၣ်ထူၣ်ဝၣ်ဘိသ့ၣ်တဖၣ်လၢအိၣ်ဒီးအလၣ်လါဟ့, ဒီးထိၣ်ဖိလံၣ်ဖိသ့ၣ်တဖၣ်လၢကမဲာ်စံၣ်စိးလၢကစၢၢ်ဒီခိၣ်လီၤ. ဒီးတၢ်ဖိလံၤဖိဃၢ်သ့ၣ်တဖၣ်လၢအိၣ်ဝဲဒၣ်အါမးလၢကစၢၢ်တဖျၢၣ်န့ၣ်အလိၤ ဒီးနီၢ်ဖိမံၤဖိသ့ၣ်တဖၣ်အိၣ်လီၤ. ဘၣ်ဆၣ်ဒီးကစၢၢ်လၢအဝဲလဲၤတုၤခဲအံၤတလူၢ်န့ၣ် သ့ၣ်လၢအအိၣ်လၢအလိၤကိးထူၣ်ဒဲးန့ၣ် အလၣ်ဃ့ထီလီၤဆူလီၤပလ့ၤလီၤ. တကးဒံးဘၣ် နီၢ်ဖိမံၤဖိလၢအမဲထီၣ်သ့ၣ်တဖၣ်န့ၣ် ဃ့ဆူၣ်ဃ့ထီခဲလၢာ်လီၤ. တနၢ်ဟူစ့ၢ်ကီးထိၣ်ဖိလံၣ်ဖိလၢကိးလၢကစၢၢ်တဖျၢၣ်န့ၣ်အလိၤဘၣ်. ဒီးဖဲန့ၣ်န့ၣ် အဝဲဃုထံၣ်သ့ၣ်ညါက့ၤ ဘၣ်မနုၤကစၢၢ်တလူၢ်အံၤဘၣ်မၤသးဒ်လဲၣ်. ဒီးဖဲန့ၣ်န့ၣ် အဝဲဆ့ၣ်နီၤဒီးဆိကမိၣ်ဒီးတၢ်အခါန့ၣ် အဝဲသ့ၣ်ညါဝဲဒၣ် တၢ်မ့ၢ်တၢ်တီတမံၤန့ၣ် ကစၢၢ်တဖျၢၣ်အံၤန့ၣ် အိၣ်ယံၤဒီးထံမူထီၣ်ပၢၢ်အဃိဒီး တၢ်ကိၢ်ခါအဆၢကတီၢ်ဒ်သိးန့ၣ် တမၤန့ၢ်ထံဘၣ်အဃိန့ၣ် တၢ်လၢအမူဝဲလၢအလိၤသ့ၣ်တဖၣ်န့ၣ် ဃ့ဆူၣ်ဃ့ထီလီၤဆူလီၤပလ့ၤဝဲဒၣ်လီၤ. ဘၣ်ဆၣ်လၢအဝဲဆိကမိၣ်ဝဲဒ်န့ၣ်အဆၢကတီၢ်န့ၣ် တဲဝဲဒၣ် အဝဲထံၣ်ဝဲဒၣ်လၢတၢၢ်သွံၣ်ဖိသ့ၣ်တဖၣ်ဟးလၢဟီၣ်ခိၣ်ဖျၢၣ်အလိၤလီၤ. လၢဟီၣ်ခိၣ်လိၤ ဒီးအဝဲကမၢကမၣ်လီၤ. ယဆိကမိၣ်လၢကစၢၢ်တဖျၢၣ်အံၤအလိၤန့ၣ် လၢတၢ်ကိၢ်ခါအဆၢကတီၢ်ဒ်န့ၣ် အဝဲအိၣ်ယံၤဒီးထံမူထီၣ်ပၢၢ်အဃိန့ၣ် တၢ်အိၣ်မူအိၣ်ဂဲၤလၢအလိၤတသ့ဘၣ်ဒီး ခဲအံၤအီၤဒ်တၢၢ်သွံၣ်ဖိသ့ၣ်တဖၣ် ဘၣ်မနီၤမူဝဲလၢကစၢၢ်တဖျၢၣ်အံၤအလိၤသ့လဲၣ်. ဒီးအဝဲကွၢ်ထံဝဲဒၣ်တၢၢ်သွံၣ်ဖိသ့ၣ်တဖၣ်ဒီး ထံၣ်ဝဲဒၣ်တၢၢ်သွံၣ်ဖိသ့ၣ်တဖၣ်န့ၣ် က့ၤနုာ်လၢအဝံပူၤ, တကးဒံးဘၣ် တၢၢ်သွံၣ်ဖိတနီၤန့ၣ် ဟဲထီၣ်လၢအဝံပူၤ, ဘၣ်ဆၣ်ဒီးဟဲထီၣ်လၢအဝံပူၤသ့ၣ်တဖၣ်န့ၣ် ဟဲက့ၤစိာ်ဒီးဟီၣ်ခိၣ်ကပံာ်ဖိ, ဒီးဖဲန့ၣ်န့ၣ် အဝဲပလၢၢ်ကွၢ်ဝဲဒၣ်ကပံာ်လၢတၢၢ်သွံၣ်ဖိသ့ၣ်တဖၣ်ဟဲက့ၤစိာ်န့ၣ် ဘၣ်စိာ်ဒီးထံလီၤ. ဒီးဖဲန့ၣ် အဝဲထံၣ်သ့ၣ်ညါက့ၤဝဲဒၣ်တၢ်မ့ၢ်တၢ်တီဒ်အံၤလီၤ. တၢၢ်သွံၣ်ဖိသ့ၣ်တဖၣ် မ့မ့ၢ်တၢၢ်သွံၣ်ဖိလၢအဆံးဆံးဖိဘၣ်ဆၣ်ဒီး အဝဲသ့ၣ်သူၣ်လီၤဝဲဒၣ်အဝံန့ၣ်ယီၢ်န့ၢ်ဒံး မ့ၢ်ကသ့ၣ်ထူၣ်ဝၣ်ဘိလၢအဒိၣ်အထီသ့ၣ်တဖၣ်န့ၣ်လီၤ. အဃိသတးဒီး လၢတၢ်ကိၢ်အဆၢကတီၢ်ဒ်သိးအံၤန့ၣ် အဝဲသ့ၣ်မူဝဲဒၣ်လၢကစၢၢ်တဖျၢၣ်အံၤအလိၤသ့ဝဲဒၣ် အ့ၣ်အ့ၣ်ဆ့ဆ့န့ၣ်လီၤ. ဖဲပှၤအဂၤလီၤဆူလီၤပလ့ၤကွံာ်ဝဲဒၣ်လၢကစၢၢ်တဖျၢၣ်အံၤအလိၤအခါန့ၣ် အဝဲသ့ၣ်မူဝဲဒၣ်အ့ၣ်အ့ၣ်ဆ့ဆ့လၢ သူၣ်လီၤဝဲဒၣ်အဝံယိာ်န့ၢ်ဒံး တၢ်ခဲလၢာ်လၢအအိၣ်လၢကစၢၢ်တဖျၢၣ်အံၤအလိၤအဃိန့ၣ်လီၤ. အဃိသတးဒီး တဂီၤအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢအမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလီၤ. အဝဲတဲပှၤ လၢဟီၣ်ခိၣ်အံၤန့ၣ် ပကလဲၤခီဖျိဘၣ်ဝဲဒၣ်တၢ်ကီတၢ်ခဲတၢ်ဖှီၣ်တၢ်ယာ်သ့ၣ်တဖၣ်လီၤ. ဘၣ်ဆၣ်ဒီး ပဘၣ်ပာ်ပသးခူတလ့ၢ်. ဘၣ်မနုၤလဲၣ်န့ၣ် အဝဲမ့ၢ်ပှၤလၢအမၤနၢၤဟီၣ်ခိၣ်အဃိဒီး ပကသူၣ်လီၤသကိး ပတၢ်စူၢ်တၢ်နာ်ယိယိ လၢအဝဲအပူၤ, မ့ၢ်လၢအဝဲမ့ၢ်ပှၤလၢအမၤနၢၤဟီၣ်ခိၣ်အဃိန့ၣ်လီၤ. ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုး ပစံးဘျုးဘၣ် ပသရၣ်ဒိၣ်ဒိၣ်နီၢ်မး လၢအဝဲခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်န့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်လၢပထံလီၢ်ပူၤ ကီၢ်ပူၤ ပသရၣ်သမါသ့ၣ်တဖၣ် ဟဲအိၣ်သကိးပှၤတုၤ အဃိပစံးဘျုးဘၣ်ကစၢ်သးဘိဘျုးဖှိၣ်ဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီး ပထံလီၢ်ကီၢ်ပူၤ ပခိၣ်ပနၢ်သရၣ်သမါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ လၢပသရၣ်ဒိၣ်သ့ၣ်တဖၣ် လၢအမၤသကိးတၢ် ဒီးယၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီး စံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ်စီဆှံ လၢပအိၣ်လၢတၢ်လီၢ်အါပူၤအါတီၤ, ဒ်ပမုၢ်လၢ်တၢ်လၢကစၢ်သးဘိယွၤအသိး, ကစၢ်သးဘိယွၤ ကမၤလၢပှဲၤန့ၢ်သုတၢ်မုၢ်လၢ်န့ၣ် မ့ၢ်တၢ်ဆၢဂ့ၤဆၢဝါ, သုကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီ, သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, သုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးတၢ်ထုကဖၣ်န့ၣ် မုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်ဒိၣ်က့ၤဖးနီၢ်ကစၢ်ဒၣ်ဝဲန့ၣ်လီၤ. ဒီးအဆိန့ၣ် ပကရူသကိး ပဂီၤထၢၣ်သၢမီထိၣ် လၢညါမ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီး ပသရၣ်ဒိၣ်အဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပသရၣ်ဒိၣ်သ့ၣ်တဖၣ် က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ယအဲၣ်ပှၤလၢအအဲၣ်ယၤ, ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ထူးတၢ်တီၤ, တၢ်လၤကပီၤအိၣ်ဝဲဒီးယၤ, တၢ်စုလီၢ်ဂၢၢ်, တၢ်ခီၣ်ခိၣ်ကျၢၢ်, ဒီးတၢ်တီတၢ်လိၤလီၤ. လၢပှဲၤဒီးတၢ်အဲၣ် ပပၢ်စီဆှံယွၤဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်လၢသးဒီဖျၢၣ်ညါလီၤ. ပအိၣ်မူဂံၢ်စၢ်ဘါစၢ်, လီၤတူာ်လီၤကာ်တလၢတပှဲၤဘၣ်. တၢ်ဂ့ၤပဆၢမၤအီၤဘၣ်ဆၣ်ဒီးတမၤဘၣ်. တၢ်အၢလၢပအဲၣ်ဒိးဟးဆှဲးအီၤ ပမၤဘၣ်အီၤတလီၤလီၢ်လီၤ. မ်ဒ်န့ၣ်ဒီး မုၢ်ဂီၤနၣ်ရံၣ်အံၤ, ပအိၣ်ဖျါထီၣ်က့ၤလၢကစၢ်အခီၣ်ထံးမဲာ်ညါ, ဒ်ပမ့ၢ်တၢ်အသိးန့ၣ်လီၤ. ပၢ်ယွၤဧၢ, ပျၢ်သးကညီၤဘၣ်ယဂံၢ်စၢ်, ဒီးပှၤခဲလၢာ်ပတၢ်လီၤတူာ်လီၤကာ်, ဒိကနၣ်ပတၢ်ထုကဖၣ်ဒီး ဆိၣ်ဂ့ၤလၢ်ဒံးပှၤတက့ၢ်. ပကွၢ်ကဒါက့ၤမုၢ်နံၤတၢ်ဆၢကတီၢ်နၣ်ရံၣ်လၢပလဲၤခီဖျိအီၤ ခဲလၢာ်န့ၣ်, မ့တမ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဘၣ်ဒီး, ပတအိၣ်မူဘၣ်လၢၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဘၣ်. ပဘၣ်အိၣ်မူလဲၤခီဖျိကွၢ်ဆၢၣ်မဲာ်တၢ်အလွဲၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. တဘျီဘျီလၢတၢ်သးခု, တဘျီဘျီလၢတၢ်သူၣ်အုးသးအုးလီၤ. တဘျီဘျီန့ၣ်လၢတၢ်လၢတၢ်ပှဲၤလီၤ. တဘျီဘျီန့ၣ်လၢတၢ်ဖှီၣ်တၢ်ယာ်လီၤ. အိၣ်လၢပဟံၣ်ပူၤဃီပူၤ, ပအိၣ်ဒီးပတၢ်ခွဲးတၢ်ယာ် ပလဲၤက့ၤဖံးမၤ, ဘၣ်ဆၣ်ဒီး ပဘၣ်သုးလီၢ်သုးကျဲ, ပဘၣ်ဟးအိၣ်လၢတၢ်လီၢ်အယံၤ, တၢ်မၤအသး တနံၤတမျိုး တနၤတမျိုး, တၢ်ဆၢကတီၢ်မၤအသးဒ်ထံအိၣ်လၢခုၣ်လၢ်အလိၤလီၤ. တၢ်ဂၢၢ်တၢ်ကျၢၤတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤအကလုၢ်ကထါဒုးနၢ်ပၢၢ်ပှၤလၢမုၢ်မဆါတနံၤညါအံၤ, ပတအိၣ်မူလၢတၢ်ဆၢကတီၢ်အဖီခိၣ်ဘၣ်. ပတအိၣ်မူလၢတၢ်ဆၢကတီၢ်အပူၤဘၣ်. ပအိၣ်မူလၢကစၢ်ယွၤအတၢ်ဆိၣ်ဂ့ၤအဘၢၣ်ကဝီၤအပူၤလီၤ. အဃိန့ၣ်ဒီးကွၢ်ဖဲတၢ်ကမၤအသး, ကွၢ်ဖဲတၢ်ကဆီတလဲ, ပှၤကွဲးထါသိၣ်လိပှၤ, ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်စုပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၢ်ဒီးသဝဲထီၣ်ဘၣ်ဆၣ်, ကစၢၢ်ကလိဆှဲဆှိးလၢအလပီဒိၣ်အဃိဘၣ်ဆၣ်ဒီး ယတပျံၤဘၣ်တၢ်ဘၣ်. ဟီၣ်ခိၣ်ကဘၣ်မၤအသး, မုၢ်တနံၤန့ၣ် ဟီၣ်ခိၣ်လၢပအိၣ်လၢအဖီခိၣ်တဘ့ၣ်အံၤန့ၣ် ကဘၣ်ကဲထီၣ်ဝဲဒၣ်ဒ်ဖးကမူၣ်အသိး, ကဒံကွံာ်ဒံဖျိး, လီၤမၢ်ကွံာ်ခဲလၢာ်ခဲဆ့လီၤ. အဃိန့ၣ်ဒီးပၢ်ယွၤဧၢ, ပှၤသးပှၢ်အထါသိၣ်လိ ပှၤဆီလီၤနသးမ့ၢ်တုၤယွၤတၢ်ဘၣ်တၢ်တုၤအိၣ်ဒၣ်နၤ, ယွၤဖိအိၣ်လၢယွဲၢ်အပူၤဆၢထၢၣ်ဆ့ၣ်နီၤ ယွဲၢ်တဟူဘၣ်. သန့ၤနသးလၢယွၤလၢနသးဒီဖျၢၣ်ညါ, မုၢ်မဆါတနံၤညါအံၤ ပကဘၣ်မၤလီၤတံၢ်က့ၤပသးဒီး ကစၢ်ယွၤအလီၢ်အိၣ်ဝဲဒၣ်ဒိၣ်မး. ပဘၣ်ကွၢ်ဆၢၣ်မဲာ်အိၣ်မူလဲၤခီဖျိတၢ်လၢအတၤတီၢ်ဒီးပှၤသ့ၣ်တဖၣ်အံၤန့ၣ် မ့ၢ်တၢ်အခီလီနီတခါဘၣ်. မ့ၢ်တၢ်လၢအမၤဒိၣ်တုာ်ခိၣ်ပှဲၤပှၤလၢသူၣ်လၢသး. ပတၢ်အိၣ်မူဒ်သိးပကဘူၣ်ဒီးကစၢ်ယွၤ, ပကယံၤဒီးမုၣ်ကီၤလံၢ်, ပကယံၤဒီးဟီၣ်ခိၣ်, ပကယံၤဒီးတၢ်သူၣ်လီသးကွံ. ကစၢ်ယ့ၣ်ၡူးခရံာ်ကလုၢ်ထါသိၣ်လိပှၤလၢမုၢ်နံၤခံကတၢၢ်န့ၣ်, တၢ်တတီတလိၤကအါထီၣ်ဒီးတၢ်အဲၣ်တၢ်ကွံကစှၤလီၤ. လီၤတံၢ်လီၤဆဲးလီၤ ပၢ်ယွၤဧၢ, ပဝဲဒၣ်လၢအမ့ၢ်ကစၢ်ဖိမုၣ်ဖိခွါ ပအိၣ်မူဘၣ်လၢမုၢ်မဆါတနံၤအံၤဒုဒီး တမ့ၢ်တၢ်အဘီၣ်တလီၢ်ဘၣ်. နာ်က့န့ၣ်ဒီးမုၢ်ဂီၤနၣ်ရံၣ် ယွၤအကလုၢ်ကထါဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်က့ၤပှၤ လၢလၢပှဲၤပှဲၤလီၤ. လၢဟီၣ်ခိၣ်န့ၣ် သုကဘၣ်တၢ်အဖှီၣ်, ဘၣ်ဆၣ်ဒီးပာ်သုသးခူတလ့ၢ်. ကစၢ်ယွၤလၢအိၣ်ဒီးဖိခွါကစၢ်ယ့ၣ်ၡူးခရံာ်န့ၣ် အိၣ်စ့ၢ်ကီးဒီးပှၤလီၤ. မဲာ်ညါန့ၣ်ပီၣ်လဲၣ်ဂီၤ, တၢ်လီၢ်ခံန့ၣ်ဖၤရိၤအသုးမုၢ်, ပကမၤဒ်လဲၣ် ပကူၣ်တဘၣ်ဘၣ်, ပဆိကမိၣ်တဘၣ်လၢၤဘၣ်. ပကမၤဒ်လဲၣ်ဒ်လဲၣ် ပကူၣ်တဘၣ်ဘၣ်, ဘၣ်ဆၣ်ဒီးမ့မ့ၢ်ပတၢ်မုၢ်လၢ်တဟါမၢ်ဘၣ်, တၢ်မၤတံာ်တာ်ပှၤလၢတၢ်ကိးမံၤဒဲး ထါစံးထီၣ်ပတြၢၤ 119:71 သိၣ်လိပှၤလၢ ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်လၢယကမၤလိကစၢ်ယွၤအတၢ်မၤလိာ်အဂ့ၢ်. တၢ်ဆၢကတီၢ်တၢ်မၤသးလၢမုၢ်မဆါတနံၤလၢပဝဲပှၤစူၢ်က့ၤနာ်က့ၤတၢ်ဖိအဂီၢ်န့ၣ် ထဲတၢ်အမျးလီၤ. ပမ့ၢ်နၢ်ပၢၢ် ဒ်တၢ်ကတိၤအိၣ်ဝဲအသိး သံသူဖော်စား မသိသူကျော်သွား ပှၤလၢအသူၣ်လီၤအသးလၢကစၢ်ယွၤအပူၤဂၢၢ်ဂၢၢ်ကျၢၤကျၢၤသ့ၣ်တဖၣ်န့ၣ် ကလံၤမုၢ်ဒ့ဆူၣ် အိၣ်လၢကလံၤမုၢ်အဖီခိၣ်လီၤ. မ်ဒ်န့ၣ်ဒီးပၢ်ယွၤဧၢ, မုၢ်ဂီၤနၣ်ရံၣ်အံၤ ဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ပဝဲဒၣ်ကိးဂၤဒဲး, ပကသ့ကွၢ်ခံဆိကမိၣ်လီၤက့ၤပတၢ်အိၣ်မူလီၤတံၢ်လီၤဆဲး ဒီးပကမ့ၢ်ပှၤသ့ၣ်တဖၣ်လၢမၤလီၤတံၢ်က့ၤပသးဒီးကစၢ်သးဘိယွၤ, လၢတၢ်စူၢ်တၢ်နာ်, လၢတၢ်အဲၣ်တၢ်ကွံ, လၢတၢ်မုၢ်လၢ် ဒီးဒိၣ်န့ၢ်အါန့ၢ်နံၤန့ၣ် ပစံးဘျုးက့ၤကစၢ်ယွၤ လၢတၢ်ကီတၢ်ခဲအကတီၢ်ဒ်သိးအံၤဒၣ်လဲာ်န့ၣ်, နလီၣ်ဖျါထီၣ်က့ၤနစိနကမီၤ နလၤနကပီၤ, နမၤတၢ်အဒိၣ်, နဒုးနဲၣ်တၢ်အဒိၣ်, နမ့ၢ်တၢ်အဒိၣ်လၢပဝဲဖိမုၣ်ဖိခွါအဂီၢ်လၢပကဘၣ်အုၣ်ပသး, ဒီးပကဘၣ်စံးဘျုးက့ၤကစၢ်ယွၤန့ၣ်လီၤ. တၢ်ဘၣ်ဆၢဘၣ်တီတမ့ၢ်ဘၣ်, အိၣ်လၢသဝီ, မ့တမ့ၢ်ဘၣ်လၢ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် လၢတၢ်သးခုကစီၣ် လီၤဆီဒၣ်တၢ်လၢပသကိးပှၢ်ကရူၢ်, ပဝဲသရၣ်ဒိၣ်သီၣ်ဂီၤမုၢ်, ကစၢ်ယွၤဘၣ်အသးကိးက့ၤအီၤ, ဆူမူခိၣ်ဘၣ်ဒီး ဘၣ်သ့ၣ်သ့ၣ်တဂီၤအံၤန့ၣ် ပတဟဲဆၢထၢၣ်ဘၣ်လၢတၢ်လီၢ်အဝဲအံၤဘၣ်. တၢ်ခဲလၢာ်မၤဃုာ်အသးလၢတၢ်ဂ့ၤ, ဒီးခီဖျိလၢပဟဲအဃိန့ၣ်, ကစၢ်ယွၤတဒုးအိၣ်ကလီစ့ၢ်ကီးပှၤဘၣ်. ကစၢ်ယွၤထီၣ်ဘၣ်ဝဲဒၣ်ပပုၢ်သရၣ်ဒိၣ်အသး, ကစၢ်ယွၤထီၣ်ဘၣ်ဝဲဒၣ်ဖိလံၤပျဲၢ်ဘီၣ်ပှၤမၤသကိးတၢ်သ့ၣ်တဖၣ်အသး, လၢပကဟဲဒီးရ့လိာ်မုာ်လိာ်ဘၣ်က့ၤပသး, ဘူၣ်သကိးဘါသကိးယွၤ စံးထီၣ်ပတြၢၤမၤလၤကပီၤယွၤ လၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤတကးဘၣ်, ပဖိပလံၤလၢအိၣ်လၢပှၢ်ဘျးစဲအပူၤခဲလၢာ် လၢဟီၣ်ခိၣ်ဒီတဖျၢၣ်ညါ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့ လၢတၢ်သူၣ်ခုသးခုဒ်သိးအံၤအဃိဒီး, တၢ်ဘျုးဒိၣ်မးန့ၣ်လီၤ. ပမ့ၢ်ဘၣ်ဂံၢ်ထီၣ်က့ၤယွၤအဘျုးတၢ်ဆိၣ်ဂ့ၤတမံၤစဲတမံၤဒုး ဒ်ပှၤကွဲးတၢ်သိၣ်လိပှၤလီၤ. ကအါန့ၢ်ဒံးမဲာ်လၢပီၣ်လဲၣ်နံၤအဖျၢၣ်လီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်အဃိဒီး ပစံးဘျုးက့ၤယွၤန့ၣ်လီၤ. ပၢ်ယွၤဧၢ, တနံၤန့ၣ် 2023 လါယဲၢ်လါတလါ, 18 နွံတနွံ, 121 သီ, တီတီ, ဒီးမ့ၢ်စ့ၢ်ကီးမုၢ်တနံၤလၢပှၤမၤတၢ်ဖိအမုၢ်နံၤ ပဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢတၢ်ခဲလၢာ်ခဲဆ့လီၤ. 2022 လါယူၤလံ 2 သီ, တၢ်ဒုးတၢ်ယၤအိၣ်ထီၣ်လၢဟီၣ်ကဝီၤ, တၢ်မၤအသးကီကီခဲခဲလီၤပျံၤလီၤဖုး, ထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိး သုးလီၢ်သုးကျဲလၢတၢ်လီၢ်အါပူၤအါတီၤ, နာ်က့န့ၣ် ထးသးဝံၣ်သိၣ်လိပှၤ, ယ့ၣ်ၡူးဆှၢယၤမုၢ်သးဒိၣ်မး, တမ့ၢ်ယဟးကမှံန့ၣ်ဘၣ်. တၢ်ဆိၣ်ဂ့ၤ, ဖိလံၤသ့ၣ်တဖၣ် သုးလီၢ်သုးကျဲလၢတၢ်လီၢ်အါပူၤအါတီၤလီၤ. လၢကစၢ်ယွၤအဘျုးအတၢ်ဆိၣ်ဂ့ၤအဃိန့ၣ် ပဖိပလံၤသ့ၣ်တဖၣ် ဒိးန့ၢ်ဘၣ်တၢ်အဲၣ်တၢ်ကွံ, တၢ်ကဟုကယာ်, တၢ်တိစၢၤမၤစၢၤ, လၢနီၢ်ခိတကးဘၣ် လီၤဆီဒၣ်တၢ်လၢသူၣ်လၢသး ဒီးပဆိကမိၣ်က့ၤကယီကယီ, ပထံၣ်ကမှံက့ၤ ကစၢ်ယွၤအဲၣ်ပဝဲဒၣ်ဖိမုၣ်ဖိခွါ လီၤဆီဒၣ်တၢ်ပဝဲလၢ ပဘၣ်သုးလီၢ်သုးကျဲသ့ၣ်တဖၣ် တၢ်အဲၣ်အထူအယိာ်, မိၢ်ပှၢ်လၢတၢ်ဘျုးဒီးတၢ်ဆိၣ်ဂ့ၤလီၤ. ပနၢ်ဟူဘၣ်တၢ်ကစီၣ်မုာ်ဒိၣ်မး, ပခိၣ်ပနၢ်လုၢ်ဒိၣ်ပှ့ၤဒိၣ်, ပသရၣ်သမါ, ပဒီပုၢ်ဒီဝဲၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, အဲၣ်ပှၤလၢအသးဒီဖျၢၣ်, တူၢ်ဆါခီၣ်ဆါအသး, ဟ့ၣ်တၢ်အဘူးအလဲ ဟ့ၣ်တၢ်ဆၢကတီၢ်, တမ့ၢ်လၢပလီၤအဲၣ်အဃိဘၣ်. လၢတၢ်ကွၢ်မဲာ်ကစၢ်ခရံာ်ဒီးတၢ်သးခုကစီၣ်အဃိ ပဘၣ်တၢ်အဲၣ်ပှၤကွံပှၤ ပၢ်ယွၤဧၢ, စံးဘျုးနၤဒိၣ်မး, တဘျီဃီဘါထုကဖၣ်ဆၢဂ့ၤဆၢဝါက့ၤလၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်ခဲလၢာ်အဂီၢ်, ပမိၢ်ခီဝ့ၡၢၣ်, ခိၣ်နၢ်သရၣ်သမါ ပတယၢၤထီၣ်လၢအမံၤလၢၤဘၣ် အါအါဂီၢ်ဂီၢ်, ပခိၣ်ပနၢ်လၢကီၢ်အတီၤ, ကီၢ်တဘ့ၣ်ဘၣ်တဘ့ၣ် ဒ်န့ၣ်အသိး မိၢ်ခရံာ်တၢ်အိၣ်ဖှိၣ်တဖုဘၣ်တဖု, ဟံၣ်ဖိဃီဖိတဒူၣ်ဘၣ်တဒူၣ် ပှၤတဂၤဘၣ်တဂၤ, လၢသူၣ်အိၣ်သးအိၣ်တၢ်မၤစၢၤတၢ်, ကဟုကယာ်ပှၤ လၢတၢ်အဲၣ်လၢလၢပှဲၤပှဲၤဒ်သိးန့ၣ် ပဟ့ၣ်ဆၢက့ၤအီၤတၢ်တန့ၢ်နီတမံၤဘၣ်. သ့ဒၣ်ထဲလၢပစံးဘျုးက့ၤအီၤလီၤ. ဒ်န့ၣ်အသိး သ့ဒၣ်ထဲလၢပဆၢဂ့ၤဆၢဝါက့ၤအီၤလၢကစၢ်ယ့ၣ်ၡူးခရံာ်အမံၤလီၤ. တၢ်လၢအမၤဝဲသ့ၣ်တဖၣ်ဒီးအိၣ်အါမး, ပဂံၢ်ထီၣ်ဒွးထီၣ်တလၢာ်ဘၣ်. ကစၢ်ယွၤသ့ၣ်ညါ, ကစၢ်ယွၤထံၣ်, ဒီးပနာ်စ့ၢ်ကီး လၢကစၢ်ယွၤကမၤလၢမၤပှဲၤက့ၤ ပခိၣ်ပနၢ်, ပဒီပုၢ်ဒီဝဲၢ် ပဟံၣ်ဖိဃီဖိ ပမိၢ်ခရံာ်တၢ်အိၣ်ဖှိၣ်ခဲလၢာ်အတၢ်လိၣ်, လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤ, ဒီးပဝဲလၢအဒိးန့ၢ်တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်သ့ၣ်တဖၣ်နာ်က့ဒီး ပသုတအီၣ်ကလီတၢ်အဘျုးဒီး မၤလၢာ်ကလီကွံာ်တၢ်ဆၢကတီၢ်ဒီး လဲၤပူၤကွံာ်အီၤကလီကလီတဂ့ၤ. တၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်အီၤသ့ၣ်တဖၣ်အံၤန့ၣ် မ့ၢ်ဒၣ်ထဲလၢကစၢ်ယွၤအဘျုးအဖှိၣ်လီၤ. ပဘၣ်စံးဘျုးက့ၤကစၢ်ယွၤဒိၣ်ဒိၣ်အါအါ, လီၤဆီဒၣ်တၢ်ပမိၢ်ခရံာ်တၢ်အိၣ်ဖှိၣ် ဆီၣ်ထံၣ်သီ စးထီၣ်လၢပုၢ်သရၣ်ဒိၣ်, ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ပှၤမၤသကိးတၢ် ဖိလံၤပျဲၢ်ဘီၣ် အပှၤစီဆှံစးထီၣ်လၢပှၤအဒိၣ်တုၤလၢအဆံး တူၢ်လိာ်ခီၣ်ဆၢပှၤ, ကဟုကယာ်ပှၤ, အဲၣ်ပှၤ, မ့ၢ်တၢ်လၢတၢ်ပှဲၤလီၤ. ဘၣ်ဆၣ်သနာ်က့န့ၣ်ဒီး အါစုအါဘျီန့ၣ် ပၢ်ဧၢ, ပမ့ၢ်ပှၤသမူ, ဒီးပကွံာ်သူဘၣ်ဟံၣ်ကစၢ်အမဲာ်အဆၢကတီၢ်န့ၣ် အိၣ်ဝဲဒၣ်လီၤ. ဒ်ပစံးတၢ်အသိး, ဝဲဒၣ်ဖိလံၤသ့ၣ်တဖၣ် တနီၤဒီးပအိၣ်ဒီးတၢ်ဂံၢ်စၢ်ဘါစၢ်, ပအိၣ်ဒီးတၢ်လီၤတူာ်လီၤကာ်, သးတမံၤအသးအိၣ်တၢ်ဖံးတၢ်ညၣ်အဂံၢ်အဘါစၢ်, ပမၤကမၣ်ဘၣ်ကစၢ်ယွၤ, ပမၤဘၣ်ပခိၣ်ပနၢ်, ပမၤကမၣ်ဘၣ်ပှၤလၢအအဲၣ်ပှၤသ့ၣ်တဖၣ်လီၤ. ဘၣ်ဆၣ်ဒီး ဝံသးစူၤပျၢ်ပှၤ ဒီးသိၣ်လိနဲၣ်လိထုးစုနဲၣ်ကျဲက့ၤ ပတၢ်အိၣ်မူမုၢ်နံၤဆူညါ လၢပကမ့ၢ်ပှၤသ့ၣ်တဖၣ်လၢ ထံၣ်သ့ၣ်ညါက့ၤကစၢ်ယွၤအတၢ်အဲၣ် စူးကွံာ်ညိကွံာ်တၢ်အိၣ်မူအလီၢ်လံၤဖီဃာ်သ့ၣ်တဖၣ် တၢ်အၢတၢ်သီဟီၣ်ခိၣ်အန့ဆၢၣ် ကူထီၣ်သိထီၣ်ကစၢ်ယ့ၣ်ၡူးခရံာ် ကဲထီၣ်က့ၤပှၤအသီ, တၢ်အိၣ်မူအသီ, တၢ်ထံၣ်အသီ, တၢ်ဆိကမိၣ်အသီ, တၢ်ဖံးတၢ်မၤအသီ, လၢပကလီၤအဲၣ်လၢကစၢ်ယွၤအမဲာ်ညါ တဘျီဃီပကလီၤအဲၣ်စ့ၢ်ကီးလၢပခိၣ်ပနၢ်, ပဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါန့ၣ်ဒီး ပၢ်ယွၤဧၢ, ဝံသးစူၤမၤစၢၤက့ၤပှၤတက့ၢ်. ပပုၢ်သရၣ်ဒိၣ် ဟံၣ်ဖိဃီဖိ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ခဲလၢာ် တၢ်အဲၣ်တၢ်သးအိၣ်, တၢ်လီၤဆံးလီၤစှၤလီၤဟိလီၤဖျဲးသ့ၣ်တဖၣ် ကစၢ်ယွၤမၤလၢပှဲၤလံ, ပသ့ၣ်ညါ, ဒီးကစၢ်ယွၤကမၤလၢပှဲၤကဒီးဆူညါအါန့ၢ်ဒိၣ်န့ၢ်ဒံးအလီၢ်, ပသမၢအလီၢ်တအိၣ်ဘၣ်. အဃိဒီးတၢ်ဘျုးလီၤ. ဖဲတုၤလၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤ ပပလၢၢ်ဘၣ်. မိၢ်ခရံာ်တၢ်အိၣ်ဖှိၣ်မ့ၢ်တၢ်အိၣ်ဖှိၣ်တဖုလၢအမူ, တၢ်အိၣ်ဖှိၣ်လၢအထဲးဂံၢ်ထဲးဘါ, တၢ်အိၣ်ဖှိၣ်လၢအနၢမူ, စမူရနၢ်, မ့ၢ်တၢ်နၢမူ, လီၤအဲၣ်လီၤကွံ, ဒိၣ်တုာ်ခိၣ်ပှဲၤ, တၢ်ကီတၢ်ခဲဘၣ်ဆၣ်ဒီး ဆၢထၢၣ်ဂၢၢ်ကျၢၤလၢတၢ်နာ်, အဃိန့ၣ်ဒိးန့ၢ်ဘၣ်တၢ်မူအခိၣ်သလုး. ပှၤကူၣ်ဘၣ်ကူၣ်သ့တဲဝဲဒၣ်, တၢ်အိၣ်ဖှိၣ်လၢအတမၤတၢ်သးခုကစီၣ်န့ၣ် မ့ၢ်တၢ်အိၣ်ဖှိၣ်လၢအသံလီၤ. မ့မ့ၢ်ဒ်န့ၣ်ဒီး ပမိၢ်ခရံာ်တၢ်အိၣ်ဖှိၣ်တဖုမ့ၢ်တၢ်အိၣ်ဖှိၣ်လၢအမူ, တၢ်အိၣ်ဖှိၣ်လၢဂဲၤပျုၢ်ဂဲၤဆှး, မ်ဒ်န့ၣ်ဒီးယွၤပပၢ်ကစၢ် ကဆိၣ်ဂ့ၤက့ၤပမိၢ်ခရံာ်တၢ်အိၣ်ဖှိၣ် တၢ်လဲၤဆူညါ ခဲလၢာ်ခဲဆ့, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကစၢ်ယွၤကဆိၣ်ဂ့ၤက့ၤခိၣ်နၢ်သရၣ်သမါ မိၢ်ပၢ်ပုၢ်ဝဲၢ်ဖိလံၤ, မိၢ်ပၢ်ဖံဖုလၢမှံတုၤပှၢ်တီၤ, မုၣ်ကမဲဖိဃဲပှၤဖှီၣ်ဖိယာ်ဖိ, ပှၤဆူးပှၤဆါပှၤက့ပှၤကွဲးပှၤလီၤဘှံးလီၤတီၤ, ပှၤလၢအိၣ်ဒီးတၢ်ဝံတၢ်ယိးအဃၢလၢနီၢ်ခိလၢသူၣ်လၢသး, ပှၤလၢအိၣ်ဒီးတၢ်ကီတၢ်ခဲလၢကျိၣ်စ့အတၢ်ဂ့ၢ်ကီ, တၢ်ရ့လိာ်ဘၣ်ထွဲအတၢ်ဂ့ၢ်ကီ, ပှၤလၢအိၣ်လၢတၢ်ဘၣ်ယိၣ်ဘၣ်ဘှီတၢ်ပျံၤတၢ်ဖုးတၢ်ကိၢ်တၢ်ဂီၤခဲလၢာ်, ကစၢ်ယွၤကမၤဖှံန့ၢ်က့ၤအတၢ်ဝံတၢ်ယိး, ကစၢ်ယွၤကဒုးသဘျ့ထီၣ်က့ၤအဝဲသ့ၣ်တဖၣ်အတၢ်အိၣ်မူ, ကယူာ်ထီၣ်အဒံးဆ့ဒံးလံၣ်ဧိၤတြၢ်ဧိၤအသိး ကဃ့ၢ်ဝဲတၢ်တဘှံးအသးဘၣ် ကလဲၤတၢ်ဒီးတလီၤဘှံးလီၤတီၤဘၣ်လီၤန့ၣ်, ကမ့ၢ်ဒၣ်ဝဲဖိလံၤပျဲၢ်ဘီၣ်ပှၤစီဆှံတဖၣ်အတၢ်န့ၢ်သါ မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်ယွၤဧၢ, တၢ်ဘျုးဖးဒိၣ်လီၤ. မုၢ်ဂီၤနၣ်ရံၣ်အံၤ ပဆၢဂ့ၤဆၢဝါလိာ်ဘၣ်ပသးလီၤ. မိၢ်ပၢ်ခိၣ်နၢ်သရၣ်သမါလၢပပာ်ဖှိၣ်ထီၣ်ပသးလၢယွၤအတၢ်လုၢ်စီဆှံအပူၤမ့ၢ်ဂ့ၤ, ပဖိပလံၤလၢအိၣ်လၢပှၢ်ဘျးစဲ လၢဟံၣ်မ့ၢ်ဂ့ၤ, လၢတၢ်လီၢ်တပူၤဘၣ်တပူၤ, လၢထံကီၢ်တဘ့ၣ်ဘၣ်တဘ့ၣ်လၢဟီၣ်ခိၣ်ဒီဘ့ၣ်အမဲာ်ဖံးခိၣ်, မုၢ်ဂီၤနၣ်ရံၣ်အံၤ ပတၢ်ရ့လိာ်မုာ်လိာ်ပသး, ပထံၣ်မဲာ်ထံၣ်နါအိၣ်အသိး, ပတထံၣ်မဲာ်ထံၣ်နါနာ်က့အိၣ်လီၤ. ပမ့ၢ်အိၣ်ယံၤ, ပမ့ၢ်အိၣ်ဘူးဒ်လဲၣ်ဒ်လဲၣ်ဘၣ်ဆၣ်ဒီး, ကစၢ်ယွၤကွၢ်လီၤတၢ်လၢပဘၢၣ်စၢၤလီၤ. ပှၤလၢအဃူယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ဖိလံၤပျဲၢ်ဘီၣ်, ပှၤလၢအအဲၣ်ကစၢ်ယွၤ, ဟ့ၣ်တၢ်ဆၢကတီၢ်, ရ့လိာ်သးဒီးကစၢ်ယွၤ ခီဖျိလၢတၢ်ဘူၣ်တၢ်ဘါအစီဆှံတၢ်ရဲၣ်တၢ်ကျဲၤကိးဂၤဒဲး, လၢထံဂၤကီၢ်ဂၤ လၢထံလီၢ်ကီၢ်ပူၤတၢ်လီၢ်တပူၤလၢ်လၢ်, ကစၢ်ယွၤကဆိၣ်ဂ့ၤဆိၣ်ဝါ, ကစၢ်ယွၤကမၤလၢမၤပှဲၤက့ၤအဝဲသ့ၣ်တဖၣ်အတၢ်အိၣ်မူ သးသမူမုၢ်နံၤဆူညါလၢကဘၣ်လဲၤခီဖျိ ဒ်လဲၣ်တၢ်အဂံၢ်အဘါကဒံးဆူၣ်ထီၣ် လၢကစၢ်ယွၤအပူၤ, ကအိၣ်မူဒီးမၤတၢ်ဒီးကစၢ်ယွၤလၢတၢ်ဂံၢ်ဆူၣ်ဘါဆူၣ်, ယွၤကယီၢ်တံၢ်ပဒုၣ်ပဒါ, ပကမၤနၢၤတၢ်လၢကစၢ်ယွၤအဂံၢ်အဘါ, ကမ့ၢ်ဒၣ်ဝဲဖိလံၤပျဲၢ်ဘီၣ်ခဲလၢာ်ပတၢ်န့ၢ်သါစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပဝဲၢ်သရၣ်ဒိၣ် လဲၤသဒၣ် ပှၤလံ ပှၤကူၣ်ဘၣ်ကူၣ်သ့ လၢသူၣ်လၢသးသိၣ်လိပှၤ, တၢ်သံန့ၣ် တမ့ၢ်တၢ်ဟးထီၣ်လၢပဟံၣ်ဘၣ်. တၢ်သံန့ၣ်မ့ၢ်တၢ်က့ၤဆူပဟံၣ်န့ၣ်လီၤ. မ်ဒ်န့ၣ်ဒီး ပဝဲသရၣ်ဒိၣ်ဒုဒီး က့ၤဆိပာ်လၢအဟံၣ်, ဘၣ်ဆၣ်ဒီးပှၤလၢအိၣ်လီၤတဲာ်ဒ်မ့ၢ်ဟံၣ်ဖိဃီဖိဒူၣ်ဖိထၢဖိ, ဒီးတၢ်ဘၣ်ထွဲတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ပှဲၤခဲလၢာ် ပလီၢ်ကီဘၣ်အီၤလီၤ. ပအဲၣ်ဘၣ်အီၤလီၤ. ဘၣ်ဆၣ်ဒီးကစၢ်ယွၤအဲၣ်အီၤဒိၣ်န့ၢ်ဒံးပအဲၣ်ဒံး, ကစၢ်ယွၤလီၢ်ကီအီၤဒိၣ်န့ၢ်ဒံးပလီၢ်ကီအီၤဒံး, ကစၢ်ယွၤထံၣ်သ့ၣ်ညါလၢအဝဲအမူဒါလၢပှဲၤလံ လၢအမၤတ့ၢ်ဝဲသ့ၣ်တဖၣ်အဃိန့ၣ်, လဲၤနုာ်ဆူနကစၢ်အတၢ်န့ၢ်သါအပူၤ နၢ်ဟူဘၣ်ကစၢ်အကလုၢ်လၢအမုာ်လီၤ. ပှၤလၢအိၣ်လီၤတဲာ်တဖၣ်အီၤဒုဒီး တၢ်သးအုး တၢ်မဲာ်ထံမဲာ်နိ တၢ်ဘၣ်မိၣ်ဘၣ်မး, ကစၢ်ယွၤကမၤမုာ်ထီၣ်က့ၤဟံၣ်ဖိဃီဖိဒူၣ်ဖိထၢဖိ, ကစၢ်ယွၤကမၤမုာ်ထီၣ်က့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်, ကစၢ်ယွၤကမၤမုာ်ထီၣ်က့ၤပှၤလၢအဘၣ်ထွဲဒီးခဲလၢာ်ခဲဆ့, တၢ်ရဲၣ်တၢ်ကျဲၤလၢအိၣ်လီၤတဲာ် ဟီၣ်ခိၣ်ကဘၣ်တၢ်ဆှၢလီၤဆူ တံၤသကိးဟီၣ်ခိၣ်အတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, ကစၢ်ယွၤကဆိၣ်ဂ့ၤပှၤ, ပကမၤဃံမၤလၤဘၣ်က့ၤတၢ်ရဲၣ်တၢ်ကျဲၤလၢခံကတၢၢ် အဂ့ၤကတၢၢ် အသ့ကတၢၢ်လၢယွၤအဘျုးအတၢ်ဆိၣ်ဂ့ၤ, တၢ်ခဲလၢာ်ကလီၣ်ဖျါထီၣ်က့ၤပၢ်ယွၤအလၤအကပီၤ ဖိလံၤလၢဟဲလၢတၢ်လီၢ်အယံၤအဘူး, ဟဲဘၣ်ဂ့ၤဂ့ၤအသိးတၢ်က့ၤကဒါက့ၤစ့ၢ်ကီး, ကမ့ၢ်ဒၣ်ဝဲယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘျုးလီၤ. ပသးအိၣ်ဃ့ဒံး ပထံပကီၢ်တဘ့ၣ်အံၤ, တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်ဒီး တၢ်ကီတၢ်ခဲလၢ ကစၢ်ယွၤမၤတသ့, ကစၢ်ယွၤဘှါလီၤတသ့တအိၣ်နီတမံၤဘၣ်. ပှၤကွဲးထါသိၣ်လိပှၤလၢ တၢ်ကီတၢ်ခဲန့ၣ်အိၣ်ဒီးကစၢ်ယွၤတမံၤမံၤဘၣ်ကသ့ဧါ. လၢကစၢ်ယွၤအပူၤန့ၣ် တၢ်ကီတၢ်ခဲတအိၣ်တၢ်နီတမံၤဘၣ်. တသ့ဒီးပှၤကညီအိၣ်လီၤ, ဘၣ်ဆၣ်ဒီးတသ့ဒီးယွၤတအိၣ်ဘၣ်. ကစၢ်ယွၤမ့ၢ်ဘၣ်အသးလၢပထံပကီၢ်တၢ်ကမုာ် တၢ်ကဘၣ်လီၢ်ဘၣ်စးန့ၣ် တဖျါမဲာ်န့ၣ်မၤသ့လီၤ. ကစၢ်ယွၤမၤတၢ်သ့ခဲလၢာ်ခဲဆ့လီၤ. ထံဂ့ၢ်ကီၢ်ဂ့ၢ် တဲတဂ့ၤ, မုၢ်ကျိၤဝဲၤကွာ်အဂ့ၢ်တဲတဂ့ၤ, လၢတၢ်ဆၢကတီၢ်လီၤ. ကစၢ်ယွၤသ့ၣ်ညါခဲလၢာ် အဆၢကတီၢ်နၣ်ရံၣ်တဘၣ်အဃိ, တၢ်ဒုးတဝံၤချ့ချ့ဘၣ် ပဘၣ်ဝံသးစူၤ, ကစၢ်ယွၤသိၣ်လိပှၤလၢတၢ်ဝံသးစူၤ, ကစၢ်ယွၤသိၣ်လိပှၤလၢပကဘၣ်မၤလိတၢ်, လၢတၢ်မုာ်တၢ်ခုၣ်အဃိန့ၣ် ပသူၣ်ဂ့ၢ်သးကျိၤအလီၢ်တသရူး လၢတၢ်မုာ်တၢ်ပၢၤအဃိန့ၣ် ပတၢ်အိၣ်မူယံၤဒီးကစၢ်ယွၤ, အဃိဒီးအလီၢ်အိၣ်စဲဃဲၤလၢကစၢ်ယွၤဘၣ်ဖျ့ဃံးဃုာ်ပှၤလၢတၢ်မုၢ်လၢ်ဒ်သိးအံၤလီၤ. ပသးခုဒိၣ်မး လၢပအိၣ်မူလဲၤခီဖျိဘၣ်တၢ်ကီတၢ်ခဲအဃိန့ၣ်, ပမၤန့ၢ်အါထီၣ်ဘၣ်တၢ်သ့ၣ်ညါနၢ်ပၢၢ်လၢသူၣ်လၢသး ပဖိပလံၤလၢဟဲအိၣ်လၢတၢ်လီၢ်ဖဲအံၤသ့ၣ်တဖၣ်, တနီၤန့ၣ်ဒီးမ့ၢ်ဒၣ် တၢ်စူၢ်တၢ်နာ်လၢမိၢ်ပၢ်ဖံဖုလီၤ. နာ်က့န့ၣ် ဟဲအိၣ်ဘၣ်ဒီး ဒိးန့ၢ်ဘၣ်တၢ်အဲၣ်တၢ်ကွံတၢ်ကဟုကယာ် နၢ်ဟူဘၣ်ကစၢ်ယွၤအကလုၢ်ကထါ, ကဲထီၣ်က့ၤပှၤစူၢ်က့ၤနာ်က့ၤတၢ် အါမး, ဒ်န့ၣ်အသိးလၢပအိၣ်လၢဒူသဝီနာ်က့န့ၣ်, ကလုာ်ဂၤဖိသ့ၣ်တဖၣ်ဟဲအိၣ်လၢပသိးပကျါ, ပရ့လိာ်ဘၣ်ထွဲဒီးအီၤ, နၢ်ဟူဘၣ်ကစၢ်ယွၤအကလုၢ်ကထါလၢခံစူၢ်က့ၤနာ်က့ၤတၢ်, တၢ်ခဲလၢာ်မၤဃုာ်အသးလၢတၢ်ဂ့ၤ အဃိဒီး ပာ်ကမၣ်အလီၢ်တအိၣ်ဘၣ်. မ်တမံၤကစၢ်ယွၤ ကသုးကျဲၤကတဲာ်ကတီၤတၢ်လၢပထံပကီၢ်တဘ့ၣ်အံၤအဂီၢ် အဂ့ၤကတၢၢ်, ဒီးမုၢ်တနံၤ ပတၢ်မုၢ်လၢ်ကလၢထီၣ်ပှဲၤထီၣ်, ကမ့ၢ်တၢ်သးခုမၤစၢၤပှၤတက့ၢ်. ပထံဖိကီၢ်ဖိလၢတၢ်ကွၢ်ဆၢၣ်မဲာ်တၢ်လဲၤခီဖျိအိၣ်အါမံၤလီၤ. သးသမူလီၤမၢ်အိၣ်, ဟံၣ်ဃီလီၤဒၢးလီၤမၢ်အိၣ်, လၢတၢ်ဖီဃာ်စၢဃာ်လၢဃိာ်ပူၤတြၤပူၤအိၣ်, လၢတၢ်ပျံၤတၢ်ဖုးအဃိဒီးပဒ့ၣ်ဟးဆှဲးသးအိၣ်, သုးလီၢ်သုးကျဲလၢတၢ်လီၢ်အါပူၤအါတီၤအိၣ်, အမၤစၢၤပှၤသ့မ့ၢ်ဒၣ်ယွၤလီၤ. ပှၤကညီမၤစၢၤလီၤအသးဒ်ဒီး သ့ကစီဒီ, ဘၣ်ဆၣ်ဒီးမ့ၢ်ဒၣ်တၢ်တဆံးတက့ၢ်လီၤ. မ့မ့ၢ်တၢ်လၢတၢ်ပှဲၤန့ၣ်ဟဲလၢယွၤ အဃိန့ၣ်ဒီးပၢ်ယွၤဧၢ, ပအးလီၤက့ၤပထံပကီၢ်တဘ့ၣ်လၢကစၢ်ယွၤအစုပူၤ, ထံဖိကီၢ်ဖိလၢယွၤအစုပူၤ, ပှၤန့ၢ်စိန့ၢ်ကမီၤတဖၣ်လၢကစၢ်ယွၤအစုပူၤ, ကရူၢ်ကရၢလၢကစၢ်ယွၤအစုပူၤ မ့ၢ်လီၤကစၢ်ယွၤအတၢ်ခဲလၢာ်လီၤ. အိၣ်လၢကစၢ်ယွၤအစုညါသးအကိာ်ပူၤကိးဂၤဒဲးလီၤ. ကစၢ်ယွၤမ့ၢ်တဲအီၤလၢသံန့ၣ်ကဘၣ်သံလီၤ. ကစၢ်ယွၤမ့ၢ်တဲအီၤလၢမူဒီး ကမူဒံးဝဲဒံး. စီၤပၤနဘူကၤန့စၢ် ဘၣ်ခးလီၤအီၣ်နီၣ်လၢ မူခိၣ်ဃဲထံပစီၤအကျါ 7 နံၣ် အဆူၣ်ထီၣ်ဒံး ဆၣ်ဖိကီၢ်ဖိအသိး စီၤပၤဟ့းရိာ်လၢတၢ်ဘၣ်ထီၣ်ထီသးအဃိ, ယွၤအကလူးတီၢ်အီၤလၢာ်အီၤသံသိအီၤ, ပနၢ်ဟူဘၣ်. စီၤပၤဘ့းလၡါစၢ်လၢတၢ်မၤတရီတပါကစၢ်ယွၤ တၢ်လုၢ်ဟံၣ်တၢ်အပီးအလီသ့ၣ်တဖၣ်အဃိန့ၣ်, ကစၢ်ယွၤတီၢ်အီၤဒီးသံလီၤ. အသးန့ၣ်ကဲထီၣ်ဒ်သိးလၢၢ်, ပျံၤတၢ်အစုကနီၢ်ခီၣ်ကနီၣ်. အဃိဒီးဟီၣ်ခိၣ်အစီၤလိာ်စီၤပၤ, ပှၤလၢအန့ၢ်စိန့ၢ်ကမီၤ, အကဟုကညီၢ်မ့ၢ်အိၣ်နာ်က့ဒ်လဲၣ်ဒ်လဲၣ်နာ်က့န့ၣ်, အိၣ်ဒၣ်လၢကစၢ်ယွၤအစုညါသးအကိပူၤလဲၤခုးထဲဂၤယံၤ ပျံၤပှၤလၢအမၤသံသုနီၢ်ခိသ့, ဒီးသုသးလၢလၢၢ်ရၣ်အပူၤတသ့ဘၣ်တဂ့ၤ. မ့မ့ၢ်ပျံၤပှၤလၢအမၤသံသုနီၢ်ခိဒီးသုသးလၢလၢၢ်ရၣ်အပူၤသ့တဂၤန့ၣ်တက့ၢ်. ပှၤကညီန့ၣ် ပကဘၣ်ပာ်ကဲအီၤ, ပကဘၣ်ယူးယီၣ်အီၤ. မ့မ့ၢ်ကစၢ်ယွၤန့ၣ် ပဘၣ်ပျံၤအီၤ. ပၢ်ယွၤဧၢ, ဆိၣ်ဂ့ၤ, မၤစၢၤက့ၤစ့ၢ်ကီးပှၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်ဒိၣ်အါအါလီၤ. မုၢ်မဆါတနံၤအံၤ အါဒၣ်တက့ၢ် ပထံၣ်ဒၣ်တၢ်လၢ ဟီၣ်ခိၣ်လီၤ. လံာ်ယိၤဟၣ် 10 အဆၢဖိ 10 သိၣ်လိပှၤ, ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်ဒီးယဟဲယဲလီၤ. လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, လၢပထံပကီၢ်တဘ့ၣ်အံၤအပူၤ, လၢပပှၤကလုာ်အကျါ, ပှၤလၢအတထံၣ်သ့ၣ်ညါဒံးနၤ, ပှၤလၢအတစူၢ်က့ၤနာ်က့ၤဒံးနၤ အိၣ်ဒံးဝဲဒၣ်အါမး. သးသမူမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢကစၢ်ယွၤအမဲာ်ညါ, ကစၢ်ယွၤသးလီသးသမူ, သုတတုၤလၢတၢ်ဟးဂူာ်ဟးဂီၤအဂီၢ်လီၤ. အဃိန့ၣ်ဒီး မုၢ်မဆါတနံၤအံၤ, ပဝဲဒၣ်လၢမ့ၢ်ဖိမုၣ်ဖိခွါပှၤစူၢ်က့ၤနာ်က့ၤတၢ် အလီၢ်အိၣ်, လၢပဘၣ်မၤတၢ်သးခုကစီၣ်အတၢ်ဖံးတၢ်မၤအါန့ၢ်ဒိၣ်န့ၢ်ဒံးအလီၢ်, ဘုဂီၤထီၣ်လံ. လိၣ်ဘၣ်ပှၤကူးတၢ်ဖိ ပှၤမၤတၢ်ဖိလီၤ. ဘၣ်ဆၣ်ဒီးထဲဒၣ်စှၤဂၤလီၤ. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကစၢ်ယွၤအဲၣ်ဒိးဝဲဒၣ်လၢကဘၣ်န့ၢ်ဘၣ်တၢ်မူအထူအယိာ်တၢ်အုၣ်က့ၤခီၣ်က့ၤလီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ကစၢ်ယွၤဟ့ၣ်ပှၤတၢ်သ့တၢ်လၢ် ဂၤမံၤဂၤမံၤ, အဃိန့ၣ်ဒီးဒ်ပထဲးဂံၢ်ထဲးဘါ, ဒ်ပကျဲးစၢးတၢ် လၢတၢ်ဖံးတၢ်မၤလၢအဘၣ်ထွဲဒီးပှၤလၢတၢ်ခဲလၢာ်ခဲဆ့အသိးန့ၣ်, ပသုတသပ့ၤလၢပကဘၣ်တဲပှၤဂၤလၢတၢ်အုၣ်က့ၤခီၣ်က့ၤအဂ့ၢ်, ပသုတသးပ့ၤနီၣ်ဘၣ်ပသး လၢပကဘၣ်ဘါထုကဖၣ်န့ၢ်တၢ်လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂ့ၢ် အဂီၢ်တဂ့ၤန့ၣ်, မၤစၢၤပှၤတက့ၢ်. ကစၢ်ယ့ၣ်ၡူးခရံာ်သိၣ်လိပှၤ လၢသုန့ၢ်ဘၣ်ကလီတၢ်အဃိန့ၣ်, ဟ့ၣ်ကလီတၢ်တက့ၢ်. ပနၢ်ပၢၢ်လၢတမ့ၢ်လၢကျိၣ်စ့တၢ်ထူးတၢ်တီၤဘၣ်. လၢသူၣ်လၢသးန့ၣ် ပန့ၢ်ကလီဘၣ်တၢ်အုၣ်က့ၤခီၣ်က့ၤအဃိန့ၣ်, ဟ့ၣ်စ့ၢ်ကီးပှၤဂၤလၢတၢ်အုၣ်က့ၤခီၣ်က့ၤလၢတၢ်တဲအီၤလၢယ့ၣ်ၡူးခရံာ်အဂ့ၢ်, မ့ၢ်ပဝဲပှၤစူၢ်က့ၤနာ်က့ၤတၢ်ခဲလၢာ်အမူအဒါလီၤ. လဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်, သိၣ်လိသီလိအီၤ ဘျၢအီၤလၢပာ်ဖှိၣ်သးစီဆှံ, ပမၤလံဆံးအါလံလဲၣ်. အလီၢ်အိၣ်လၢပဘၣ်ဆိကမိၣ်, ပကဘၣ်ကျဲးစၢးအီၤန့ၣ်လီၤ. ပၢ်ယွၤဧၢ, ဒုးဆူၣ်ထီၣ်ပှၤ သးအဂံၢ်အဘါ, ယွၤအသးမုာ်စီဆှံ ကအိၣ်လၢပပူၤ, ယွၤအသးမုာ်စီဆှံကဆီၣ်ပှၤ, ယွၤအသးမုာ်စီဆှံကမၤနၢၤပှၤ, လၢပကမ့ၢ်ပှၤသ့ၣ်တဖၣ်လၢထံၣ်တၢ်ဒ်သိးကစၢ်ယ့ၣ်ၡူးခရံာ်, အဲၣ်တၢ်ဒ်သိးကစၢ်ယ့ၣ်ၡူးခရံာ်, ဆိကမိၣ်တၢ်ဒ်သိးကစၢ်ယ့ၣ်ၡူးခရံာ်အသိးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. 2023 နံၣ်, စးထီၣ်လၢလါ January 1 သီ, တုၤလီၤလၢလါ May 1 သီ, ထဲကစၢ်ယွၤအဘျုးလီၤ. ပဘၣ်ကိၢ်ဘၣ်ဂီၤဘၣ်ယိၣ်ဘၣ်ဘှီ လၢတၢ်အါမံၤအဂီၢ်လီၤ. ဘၣ်ဆၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲသိၣ်လိပှၤ ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. ကစၢ်ယွၤတအဲၣ်ဒိးဝဲဒၣ်လၢပကဘၣ်အိၣ်မူလၢတၢ်ဘၣ်ယိၣ်ဘၣ်ဘှီအပူၤဘၣ်. ကစၢ်ယွၤလၢပစူၢ်က့ၤနာ်က့ၤအီၤတဂၤအံၤန့ၣ် လၢမုၢ်ဆါခီန့ၣ် ဆှၢပှၤလၢတၢ်အၢၣ်အထူၣ်, လၢမုၢ်နၤန့ၣ် ဆှၢပှၤလၢမ့ၣ်အူအထူၣ်, ကွၢ်လီၤပှၤလၢ 24 နၣ်ရံၣ် တမံဘၣ်ဒီးတမံခ့ဘၣ်ဝဲဘၣ်. ပခီၣ်သုတဘၣ်တိၢ်ဘၣ်ထံးလၢလၢၢ်တဂ့ၤအဂီၢ်န့ၣ် စိာ်ထီၣ်ပှၤလၢအစုညါသး. ယွၤအတၢ်အဲၣ် ပမ့ၢ်နၢ်ပၢၢ်အီၤလီၤတံၢ်လီၤဆဲးန့ၣ် လၢပတၢ်အိၣ်မူအပူၤန့ၣ် တၢ်ကိၢ်တၢ်ဂီၤတအိၣ်တၢ်နီတမံၤဘၣ်. ယဂီၢ်ယမူန့ၣ်မ့ၢ်ခရံာ်, ယသံန့ၣ်မ့ၢ်တၢ်ဘျုး မုာ်ခဲလၢာ်လီၤ. အဃိဒီး 2023 နံၣ်န့ၣ် တမ့ၢ်ပပှ့ၤန့ၢ်အီၤလၢကစၢ်ယွၤ, ကစၢ်ယွၤဟ့ၣ်ကလီပှၤ, ကစၢ်ယွၤဒုးအိၣ်မူပှၤလၢအပူၤန့ၣ် ကစၢ်ယွၤဟံးန့ၢ်မူဒါခဲလၢာ်ဝံၤလံ. မဟါကၢၣ်မဆါကၢၣ်အစိၤစိၤဃၣ်ဃၣ် ယမ့ၢ်တၢ်ဒ်လီၢ်လီၢ်လီၤ. ယကအိၣ်ဒီးသုတုၤလၢဟီၣ်ခိၣ်အစိၤအကတၢၢ်လီၤ. ပကအိၣ်မူလဲၤခီဖျိ 2023 န့ၣ် တမ့ၢ်လၢပတၢ်ကျဲးစၢးဘၣ်, တမ့ၢ်လၢပတၢ်ဂ့ၤတၢ်ဝါဘၣ်. လၢကစၢ်ယွၤအတၢ်အဲၣ်, လၢကစၢ်ယွၤအတၢ်ဆိၣ်ဂ့ၤ, လၢကစၢ်ယွၤအတၢ်ပၢတၢ်ဆှၢအဃိန့ၣ် ပလဲၤခီဖျိအီၤန့ၢ်လံ သ့လံကဲလံ. စးထီၣ်လၢလါ January ခဲကၢၣ်တုၤလၢလါ December အလၢာ်, ပကစံးဘျုးမၤလၤကပီၤဘၣ်က့ၤကစၢ်ယွၤ မ်တမံၤ, ပဘၣ်ခံကွၢ်စီကွၢ်လီၤက့ၤပတၢ်အိၣ်မူ, ပအိၣ်မူလၢကစၢ်ယွၤအဂီၢ်မ့ၢ်တၢ်ထဲလဲၣ်န့ၣ်ဒီး, နံၣ်မုၢ်ကတၢၢ်ဒီး ပကသံကွၢ်လီၤသကိးပသး. ကစၢ်ယွၤကမၤစၢၤက့ၤစ့ၢ်ကီးပှၤန့ၣ်တက့ၢ်. ပစံးဘျုးနၤဒိၣ်မးလၢမုၢ်ဂီၤနၣ်ရံၣ်အံၤ, ပဆူလၢ်ဟူဘၣ်ယွၤကလုၢ်ကထါတၢ်မ့ၢ်တၢ်တီ, တၢ်အီၣ်ဝံၣ်အီဆၢလၢသူၣ်လၢသး, မုၢ်မဆါတနံၤယွၤကလုၢ်ကထါမ့ၢ်တအိၣ်န့ၣ် ပမူတသ့ဘၣ်. အဃိဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး. ယွၤအကလုၢ်ကထါတၢ်မ့ၢ်တၢ်တီကမူလၢပှၤကိးဂၤဒဲး, ယွၤအတၢ်မ့ၢ်တၢ်တီ ယွၤအကလုၢ်ကထါကဆှၢကဒီးပှၤ, ဒီးပကမ့ၢ်ပှၤလၢအမၤနၢၤတၢ်, ပကမ့ၢ်ပှၤလၢဘၣ်ဆိၣ်ဂ့ၤ, ပကမ့ၢ်ပှၤသ့ၣ်တဖၣ်လၢအိၣ်မူလီၣ်ဖျါထီၣ်ဘၣ်က့ၤပၢ်ယွၤအလၤအကပီၤ, တုၤလၢတၢ်လၢတၢ်ပှဲၤဒီးပှၤတစု မၤစၢၤပှၤတက့ၢ်. တနံၤအံၤတၢ်အိၣ်မူ ပကလဲၤခီဖျိအီၤ သုအီၣ်တၢ်သုအီတၢ်ကဲတၢ်လၢသုမၤတၢ်မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်န့ၣ်, ပကကျဲးစၢးအိၣ်မူသကိးအဂ့ၤကတၢၢ်. ပသုတပှီၢ်ယာ်လီၤဘၣ်က့ၤပသးခီဖျိပမၤကမၣ်ဘၣ်ကစၢ်ယွၤ, ပမၤကမၣ်ဘၣ်ပှၤလၢပခိၣ်ပဃၢၤလၢတၢ်နီတမံၤတဂ့ၤအဂီၢ်န့ၣ်, တနံၤအံၤပၢၤပှၤလၢယွၤအသးမုၢ်စီဆှံ တၢ်ဆိကမိၣ်, တၢ်စံးတၢ်ကတိၤ, တၢ်ပာ်သူၣ်ပာ်သး, တၢ်ကူၣ်ထီၣ်ဖးလီၤခဲလၢာ်ခဲဆ့, ပၢဃာ်က့ၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤဧၢ, ပသးအိၣ်ဃ့တၢ်လၢနၤအါမး, ဘၣ်ဆၣ်ဒီးနသ့ၣ်ညါခဲလၢာ်လီၤ. တချုးလၢပဃ့, ဒီးပနာ်စ့ၢ်ကီးလၢယွၤကမၤလၢမၤပှဲၤန့ၢ်က့ၤပှၤအဃိတၢ်ဘျုးလီၤ. လၢပှၤလၢပဂံၢ်စၢ်ဘါစၢ်, မၤစၢၤပှၤဒ်တၢ်ဘၣ်နသး, ပဃ့စံးဘျုးနၤ, ပဒိးသန့ၤထီၣ်က့ၤပသးခီဖျိထဲဒၣ်လၢ ပကစၢ်သးဘိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပပၢ်စီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်ဘၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ဒီးခဲကနံၣ်အံၤ မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ် ဒီးပပၢ်ကစၢ်ယွၤအတၢ်အဲၣ်ဒိၣ် ဒီးသးစီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီလၢလၢပှဲၤဒီးတၢ်စိတၢ်ကမီၤတၢ်အဲၣ်တၢ်ကွံတဂၤ ယဘျုးထံဖိတီၤအါဒၣ်ဝဲန့ၣ်, မ်ကလီၤဘၣ်က့ၤလၢမုၢ်တဂီၤညါ ယွၤပှၤဂီၢ်မုၢ်ပှၤစီဆှံလၢပာ်ဖှိၣ်ထီၣ်အသးကိးဒံနီၢ်ဂၤဒဲးအလိၤဒီး, ပဘၣ်က့ၤပတၢ်အိၣ်မူစးထီၣ်ခဲအံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်.